ဆိကတၢၢ် ပစံးဘျုးကစၢ်ယွၤဒိၣ်မးန့ၣ်လီၤ. ပဒိးန့ၢ်ဘၣ်ကဒီး တၢ်ဆၢကတီၢ်ဒ်သိးအံၤန့ၣ် အသီကတီၢ်တဘျီလံ. ဒီးတနွံညါကစၢ်ဆှၢပှၤ လၢပတၢ်အိၣ်မူ တၢ်ဖံးတၢ်မၤသ့ၣ်တဖၣ် တဒ်သိးလိာ်အသးဘၣ်. ဒ်ပစုသ့ၣ်တဖၣ် ပစုမုၢ်သ့ၣ်တဖၣ်အိၣ်ဒီးအဖုၣ်အထီအသိးန့ၣ် ပတၢ်ဖံးတၢ်မၤ ဒီးပတၢ်ရဲၣ်တၢ်ကျဲၤသ့ၣ်တဖၣ် ခဲလၢာ်အပူၤစ့ၢ်ကီးန့ၣ် ပသ့ၣ်ညါဘၣ်လၢကစၢ်ဆှၢပှၤလီၤ. အဃိဒီး ဆၢကတီၢ်နၣ်ရံၣ်ခဲအံၤ ပထံၣ်လိာ်ဘၣ်ကဒီးပသး ဒီးပအိၣ်ဘၣ်လၢကစၢ်အဂၢၤပူၤ လၢပကဘူၣ်ထီၣ်ဘါထီၣ်ဘၣ်ယွၤလၢအမူဝဲနီၢ်နီၢ်တဂၤ, ဒီးတကးဒံးဘၣ် ပဒိးန့ၢ်ဘၣ်တၢ်အခွဲးလၢပကစံးထီၣ်ပတြၢၤဘၣ်ကစၢ်ယွၤအဃိဒီး တၢ်အဆိကတၢၢ် ပစံးဘျုးကစၢ်ယွၤ ဒီးပဟ့ၣ်တၢ်လၤကပီၤဆူပကစၢ်အအိၣ်န့ၣ်လီၤ. တဟါညါအံၤန့ၣ် ပအိၣ်ဒီး တၢ်သးဝံၣ်လၢပကစံးထီၣ်ပတြၢၤကစၢ်ယွၤ, တၢ်သးဝံၣ်အိၣ်ဝဲဒၣ်ခံယုၢ်န့ၣ်လီၤ. တၢ်သးဝံၣ်တၢတယုၢ်န့ၣ် အခိၣ်တီမ့ၢ်ဝဲဒၣ် လၢာ်လၢာ်ဆ့ဆ့လီၤ. တနံၤညါအံၤလၢပတၢ်အိၣ်မူအဂီၢ်န့ၣ် ပဂုာ်ကျဲးစၢးကပၢၤကနိယွၤ, ပဃုတၢ်လၢာ်လၢာ်ဆ့ဆ့လီၤ. လၢဟီၣ်ခိၣ်အဂီၢ်ပမၤတၢ်လၢာ်လၢာ်ဆ့ဆ့အသိးန့ၣ် တနံၤညါအံၤ လၢသူၣ်လၢသး လၢအမ့ၢ်ဝဲဒၣ် ကစၢ်ယွၤအဂီၢ်စ့ၢ်ကီးန့ၣ် အလီၢ်အိၣ်လၢပကဘၣ်မၤအီၤလၢာ်လၢာ်ဆ့ဆ့န့ၣ်လီၤ. အဃိဒီး ပမ့ၢ်သးဝံၣ်တၢ်သးဝံၣ်တယုၢ်အံၤန့ၣ် တၢ်သးဝံၣ်ဖိတယုၢ်အံၤကသိၣ်လိပှၤ ခီဖျိလၢထးသးဝံၣ်အဖျၢၣ်သ့ၣ်တဖၣ်အဃိဒီး ခဲကလၢပမ့ၢ်သးဝံၣ်အီၤအဆၢကတီၢ် ပကသးဝံၣ်စံးထီၣ်ပတြၢၤကစၢ်ယွၤ လၢတၢ်လုၢ်ထီၣ်အးလီၤက့ၤ ပနီၢ်ခိနီၢ်သးလၢကစၢ်ယွၤအစုပူၤ လၢသူၣ်ဒီဖျၢၣ်သးဒီဖျၢၣ်ညါန့ၣ်တက့ၢ်. ဒီးတၢ်သးဝံၣ်ခံယုၢ်တယုၢ်န့ၣ် အခိၣ်တီမ့ၢ်ဝဲဒၣ် ယတမ့ၢ်ယၤဘၣ်, ယတမ့ၢ်ယၤဘၣ်, ကစၢ်အတၢ်ပှ့ၤက့ၤပှၤ ဝံၤလံ. အဃိဒီး ပတၢ်အိၣ်မူစ့ၢ်ကီးန့ၣ် တမ့ၢ်ပတၢ်ဒၣ်ပဝဲဘၣ်. ပမ့ၢ်ကစၢ်ယွၤအတၢ်ဒီတဂၤညါလီၤ. အဃိဒီး အလီၢ်အိၣ်စဲဃဲးလၢ ပဘၣ်စံးထီၣ်ပတြၢၤကစၢ်ယွၤန့ၣ်လီၤ. အဃိဒီးတဟါညါအံၤ ဃုာ်ဒီးသူၣ်ဘီၣ်သးစၢ်သ့ၣ်တဖၣ် ဒီးပဝဲယွၤအပှၤဂီၢ်မုၢ်ကိးဂၤဒဲး လၢတၢ်သးတဖျၢၣ်ဃီ ပကဂဲၤဆၢထၢၣ်ဒီး သးဝံၣ်စံးထီၣ်ပတြၢၤကစၢ်ယွၤ လၢတၢ်စံးထီၣ်ပတြၢၤကစၢ်ယွၤအဂီၢ်န့ၣ်လီၤ. တၢ်သးဝံၣ်အဆိကတၢၢ်တယုၢ်မ့ၢ်ဝဲဒၣ် ခိၣ်တီမ့ၢ်ဝဲဒၣ်လၢာ်လၢာ်ဆ့ဆ့န့ၣ်လီၤ. ပကကွၢ်လၢ screen အပူၤဒီး ပကသးဝံၣ်စံးထီၣ်ပတြၢၤကစၢ်ယွၤလၢသးဒီဖျၢၣ်အါယၤပါယၤ. လၢနသး, လၢနသးစီဆှံအဝၢပူၤ ဖဲယဟဲနုာ်, ယၤ ဝံၤ ခံယုၢ်တယုၢ်ဒီးကတၢၢ်တယုၢ်လီၤ. ပဝဲကိးဂၤဒဲး လၢတၢ်တဖျၢၣ်ဃီန့ၣ် ပကအၢၣ်လီၤသကိး ပတၢ်အိၣ်မူအံၤ တမ့ၢ်ပတၢ်ဒၣ်ပဝဲဘၣ်, ပမ့ၢ်ကစၢ်ယွၤအတၢ်အဃိဒီး တနံၤညါအံၤ ပမ့ၢ်မူဒီးမူလၢကစၢ်ယွၤအလၤကပီၤအဂီၢ်, မၤတၢ်ဒီးမၤတၢ်လၢကစၢ်ယွၤအလၤကပီၤအဂီၢ်, တၢ်လဲၤတၢ်က့ၤ တၢ်အီၣ်တၢ်အီခဲလၢာ်အပူၤန့ၣ် ပကပာ်သူၣ်ပာ်သး လၢပကပာ်ဖျါထီၣ်ကစၢ်ယွၤအလၤကပီၤအဂီၢ်န့ၣ်တက့ၢ်. တၢ်သးဝံၣ်အခိၣ်တီလၢအမ့ၢ်ဝဲဒၣ် ယတမ့ၢ်ယၤဘၣ်, ပကအၢၣ်လီၤ စံးထီၣ်ပတြၢၤကစၢ်ယွၤလၢတၢ်တဖျၢၣ်ဃီန့ၣ်တက့ၢ်. နစုကွံာ်ညိကွံာ်, နစုကွံာ်ညိကွံာ်မူခိၣ်ထါ, နဟဲတုၤသံလၢယကစၢ်, ယွၤဧၢ, ခဲလၢာ်လၢတၢ် ယထီၣ်ဖီက့ၤလၢတၢ်အဲၣ်ဘၣ်, ယသံတ့ၢ်ယဲလၢသီၣ်နၤက့ၤ, တၢ်သံလၢယၤတန့ၢ်, ယွၤခရံာ်သံဒုးမူယသး ပၢ်စီဆှံယွၤဧၢ, တၢ်ဘျုးလီၤ. စံးဘျုးဘၣ်က့ၤနဘျုးနဖှိၣ်ဒိၣ်မးလၢမုၢ်ဟါဒီးဆၢကတီၢ်နၣ်ရံၣ်ခဲအံၤ, နဘျုးနဖှိၣ်န့ၣ်တၢ်ဆိၣ်ဂ့ၤဘၣ်ပှၤ ပဝဲနဖိမုၣ်ဖိခွါသ့ၣ်တဖၣ်, ပဟဲထီၣ်လၢနခီၣ်ထံးမဲာ်ညါန့ၣ်ဒီး, ပအိၣ်က့ၤဒီးတၢ်သးဝံၣ်စံးထီၣ်ပတြၢၤမၤလၤကပီၤက့ၤနၤလၢမုၢ်ဟါဒီးဆၢကတီၢ်နၣ်ရံၣ်ခဲအံၤ, တၢ်သးဝံၣ်ခံယုၢ်ပသးဝံၣ်အီၤဝံၤလံ. ဘၣ်ဆၣ်သနာ်က့န့ၣ်ဒီး သုတဝံၤဝဲဖဲတဂ့ၤ. မ့မ့ၢ်တခီ အဖျၢၣ်ဖိသ့ၣ်တဖၣ်န့ၣ် ကကတိၤက့ၤတၢ်ဒီးပဝဲသ့ၣ်တဖၣ် ကဟဲစိာ်န့ၢ်က့ၤပှၤ သးဂံၢ်ဘါလၢပှဲၤသ့န့ၢ်အီၤန့ၣ် ဆိၣ်ဂ့ၤဒီးမၤစၢၤက့ၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤမုၢ်ဟါဒီးဆၢကတီၢ်နၣ်ရံၣ်ခဲအံၤ သူၣ်ဘီၣ်သးစၢ်ကိးဒံနီၢ်ဂၤဒဲး လၢမၤသကိးတၢ်လၢတၢ်သူၣ်ဝံၣ်သးဆၢတၢ်ဒ့တၢ်အုၣ်ခဲလၢာ် ဆိၣ်ဂ့ၤဒီးမၤစၢၤက့ၤအဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပၢ်စီဆှံယွၤဧၢ, ဆိၣ်ဂ့ၤဒီးမၤစၢၤဘၣ်က့ၤစ့ၢ်ကီးဒ် မုၢ်တဟါညါအံၤ ပတၢ်ဘူၣ်တၢ်ဘါတဆၢကတီၢ်အံၤ ပအးလီၤဆိတၢ်ခဲလၢာ်လၢကစၢ်ခီၣ်ထံးမဲာ်ညါ ပှၤလၢကဟံးန့ၢ်ပှၤတၢ်ဆၢကတီၢ်ဒီးကဆှၢပှၤလၢကစၢ်ခီၣ်ထံးမဲာ်ညါတဂၤဒီးကိးဒံနီၢ်ဂၤဒဲး ကစၢ်ကဖှူအီၤလၢကစၢ်သးမုၣ်စီဆှံ တၢ်စံၣ်တၢ်ကတိၤ တၢ်ဖံးတၢ်မၤတမံၤဒီးကိးမံၤဒဲး ကလီၤဖျါထီၣ်ဝဲဒၣ်ကစၢ်ယွၤလၤကပီၤ ကဟဲစိာ်န့ၢ်က့ၤပှၤ တၢ်သူၣ်ခုသးခု တၢ်သူၣ်မံသးမုာ်လၢပှဲၤသ့န့ၢ်အီၤန့ၣ် ဆိၣ်ဂ့ၤဒီးမၤစၢၤက့ၤစ့ၢ်ကီးန့ၣ်တက့ၢ်. ပအးလီၤက့ၤစ့ၢ်ကီး ယွၤပှၤဂီၢ်မုၢ်သ့ၣ်တဖၣ်လၢဟဲဒီးဘူၣ်သကိးဘါသကိးယွၤလၢတၢ်လီၢ်စီဆှံပူၤ, ဘူၣ်သကိးဘါသကိးလၢကလံၤကျါ ပဒီပုၢ်ဝဲၢ်မိၢ်ပၢ်ဖံဖု မုၢ်အဖါတံၢ်သရၣ်သမါခဲလၢာ် တဂၤဒီးကိးဒံနီၢ်ဂၤဒဲး ကစၢ်ဘျုးဖှိၣ်တၢ်ဆိၣ်ဂ့ၤကလီၤဘၣ်လၢအဝဲသ့ၣ်တဖၣ်အလိၤ, တၢ်ဟဲဒီးတၢ်က့ၤကမ့ၢ်တၢ်လၢလီၤဆီ, ကပှဲၤက့ၤဒီးကစၢ်ယွၤကလုၢ်ကထါ, ကပှဲၤက့ၤဒီးတၢ်သူၣ်ခုသးခု တၢ်သူၣ်မံသးမုာ်လၢပှဲၤ ကသ့န့ၢ်အီၤန့ၣ် ဆိၣ်ဂ့ၤဒီးမၤစၢၤန့ၣ်တက့ၢ်. စဲးဖီကဟၣ်တၢ်ပီးတၢ်လီ မ့ၣ်အူဖးဆါတမံၤဒီးကိးမံၤဒဲးလၢတၢ်ကသူအီၤစွဲအီၤ, ပှၤလၢဟ့ၣ်လီၤသးလၢတၢ်မၤသကိး လၢတၢ်ဖီၣ်စဲးဖီကဟၣ်ဒိ camera ခဲလၢာ်စ့ၢ်ကီး နကဆိၣ်ဂ့ၤဒီးမၤစၢၤက့ၤအဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ပအးလီၤက့ၤတၢ်ခဲလၢာ်လၢကစၢ်ခီၣ်ထံးမဲာ်ညါ ပတၢ်ဘူၣ်တၢ်ဘါတကတီၢ်ညါအံၤလၢကစၢ်ခီၣ်ထံးမဲာ်ညါန့ၣ်လီၤ. ဆိၣ်ဂ့ၤဒီးမၤစၢၤပှၤပၢဒီးပၢၤက့ၤပတၢ်အိၣ်မူန့ၣ်တက့ၢ်. လၢခရံာ်ကစၢ်မံၤအဃိ ပဃ့နၤလီၤတၢ်ဒိၣ်ပၢ်စီဆှံကစၢ်အလီၢ်မူခိၣ်, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ကစၢ်ယွၤဆိၣ်ဂ့ၤက့ၤ ယွၤအပှၤဂီၢ်မုၢ်ကိးဂၤဒဲး လၢမၤသကိးတၢ် လၢတၢ်စံးထီၣ်ပတြၢၤကစၢ်ယွၤ, ပှၤလၢဒ့တၢ်, ပှၤလၢသးဝံၣ်တၢ်, ဒီးယွၤအပှၤဂီၢ်မုၢ်ကိးဂၤဒဲး လၢကလံၤကျါန့ၣ် ပထံၣ်ဘၣ်စ့ၢ်ကီး လၢစံးထီၣ်ပတြၢၤကစၢ်ယွၤ အါယၤပါယၤ လၢသးဒီတဖျၢၣ်ညါအဃိဒီး ယွၤအတၢ်ဆိၣ်ဂ့ၤ ကဘၣ်လၢသုဝဲကိးဂၤဒဲးထူထူတီၤတီၤတက့ၢ်. ပဟ့ၣ်လီၤက့ၤတၢ်ဆၢကတီၢ် လၢပကျဲးစၢးကြၢးခိၣ် ပပုၢ်ဒ့မုၣ် ထူထူဖီအစုပူၤလၢလၢပှဲၤပှဲၤန့ၣ်လီၤ. မ့ၢ်လၢတၢ်ဆၢကတီၢ်ဘၣ်လံအဃိ ပကစးထီၣ်သကိးပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤန့ၣ်လီၤ. ဆိပကရူၢ်သကိးကျဲးစၢးကြၢးမီထူၣ်လၢမ့ၢ်လံာ်ယိၤဟၣ်အဆၢဒိၣ် 8 အဆၢဖိ 32 န့ၣ်လီၤ. လံာ်ယိၤဟၣ်အဆၢဒိၣ် 8 အဆၢဖိ 32, ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. ခဲအံၤ ပဝဲကိးဂၤဒဲး ပကဂဲၤဆၢထၢၣ်ဒီးသးဝံၣ်သကိး ထါအသီ 75, ထါအသီ 75, ယ့ၣ်ၡူးဟ့ၣ်အဒိဂ့ၤ, အိၣ်ဝဲဒၣ်လွံၢ်ဆၢ, ပမ့ၢ်ထံၣ်ဒီးပကသးဝံၣ်သကိးကိးဆၢဒၢန့ၣ်တက့ၢ်. လၢနၤတခီ ဖျါဝဲလီၤတံၢ်တက့ၢ်န့ၣ်လီၤ. နတၢ်သးဆူၣ် တၢ်မ့ၢ်တၢ်တီ တၢ်အဲၣ်တၢ်ကွံအဒိၣ်အထီ တၢ်ဝံသးစူၤ တၢ်ဆီလီၤသး လွံၢ်ဆံဒိၣ်လဲၣ်ယမၤတဘၣ် သီသီတနၤ တၢ်ဂိၢ်အခါ နထီၣ်ကစၢၢ်ဘၣ်ထုကဖၣ် လၢပှၤလၢ်ကျါ နဒုးတၢ်အီၣ် ဒီးမၤနၢၤက့ၤတၢ်လ့ပစီ စၢ်နဟ့ၣ်အဒိအဂ့ၤ ဒုးလီၤဂာ်ယၤဒီးနၤတက့ၢ်. ဒီးပၢ်ကစၢ် ကအၢၣ်လီၤယၤ လၢမူခိၣ်ဖိတဖၣ်မဲာ်ညါ တၢ်ဘျုးဒိၣ်မးန့ၣ်လီၤ. ခဲအံၤယကဖးထီၣ်လံာ်စီဆှံထဲတတီၤ ဒ်ပသရၣ်လၢကဟ့ၣ်တၢ်ကစီၣ်ဃုထၢပာ်ဝဲအသိးန့ၣ်လီၤ. ဖျါဖဲ 1 ပ့းတရူးအဆၢဒိၣ် 2 အဆၢဖိ 21, 1 ပ့းတရူးအဆၢဒိၣ် 2 အဆၢဖိ 21, အဂ့ၢ်ဒ်အံၤ, သုဒိးတၢ်ကိးန့ၢ်သုဆူအဝဲန့ၣ်လီၤ. အဂ့ၢ်ဒ်အံၤ, ခရံာ်ဒိးတၢ်လၢပဃိ, ဒီးပာ်လီၤတဲာ်အဒိအတဲာ်, ဒ်သိးပကယီၢ်အခီၣ်လီၢ်န့ၣ်လီၤ. ခဲအံၤပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဟ့ၣ်သါလၢကလုၢ်အီၣ်လုၢ်ဘီပှၤလၢကစၢ်အကလုၢ်ကထါလၢလၢပှဲၤပှဲၤန့ၣ်လီၤ. ဟါလၢအဂ့ၤကိးဂၤဒဲးလီၤ. တၢ်ဘျုးဒိၣ်မးန့ၣ်လီၤ. ယသးခုဒိၣ်မး စံးဘျုးကစၢ်ယွၤလီၤ. ဒီးတနံၤညါအံၤန့ၣ် ပမ့ၢ်ကွၢ်လၢ ကစၢ်ယွၤကတဲာ်ကတီၤန့ၢ်ပှၤ မူခိၣ်မူလါတၢ်ဆၢကတီၢ်န့ၣ်ဒီး ဘၣ်လီၢ်ဘၣ်စး ဒီးပအိၣ်လၢ သရိာ်စိမိၤအံၤအပူၤန့ၣ် ပအိၣ်ဘၣ်ခုၣ်ခုၣ်မုာ်မုာ်ဖိ ခီဖျိလၢကစၢ်ယွၤကတဲာ်ကတီၤန့ၢ်ပှၤအဃိဒီး တၢ်အဆိကတၢၢ်ဒီးပစံးဘျုးကစၢ်ယွၤလီၤ. ဒီးစံးဘျုးဘၣ်စ့ၢ်ကီး သူၣ်ဘီၣ်သးစၢ်သ့ၣ်တဖၣ် လၢပမၤသကိးဘၣ်တၢ် လၢသးစၢ်အတၢ်ဖံးတၢ်မၤ တုၤလီၤလၢဆၢကတီၢ်နၣ်ရံၣ်ခဲအံၤ လၢကစၢ်ယွၤဆှၢခီဖျိပကြၢးအံၤ တနံၣ်ဘၣ်တနံၣ် တသီဘၣ်တသီ ပလဲၤခီဖျိဘၣ်ဂ့ၤဂ့ၤဘၣ်ဘၣ်. အဃိဒီး ပစံးဘျုးကစၢ်ယွၤစ့ၢ်ကီးန့ၣ်လီၤ. ဒီးတၢ်အရ့ဒိၣ်ကတၢၢ်ဒ်န့ၣ်မ့ၢ်ဒၣ် ကစၢ်ယွၤအကလုၢ်ကထါန့ၣ်လီၤ. တၢ်အရ့ဒိၣ်န့ၣ် ကစၢ်ယွၤန့ၣ် လၢဟီၣ်ခိၣ်ချၢအံၤ တၢ်မနုၤမးတအိၣ်ဘၣ်. တၢ်အရ့ဒိၣ်ကတၢၢ်န့ၣ် မ့ၢ်ဒၣ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်န့ၣ်လီၤ. လံာ် 1 ပ့းတရူး အဆၢဒိၣ် 2 အဆၢဖိ 21 လၢမ့ၢ်ကပှၤပၢၤလီၢ်ဆ့ၣ်နီၤ အဝဲဒၣ်ဖးဖျါထီၣ်တ့ၢ်လံဝဲဒၣ်, ဒီးယနာ်သပှၢ်ကတၢၢ်လၢပကနၢ်ဟူအီၤကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. တဲဝဲဒၣ်, အဂ့ၢ်ဒ်အံၤ, သုဒိးတၢ်ကိးန့ၢ်သုဆူအဝဲန့ၣ်လီၤ. အဂ့ၢ်ဒ်အံၤ, ခရံာ်ဒိးတၢ်လၢပဃိ, ဒီးပာ်လီၤတဲာ်အဒိအတဲာ်, ဒ်သိးပကယီၢ်အခီၣ်လီၢ်န့ၣ်လီၤ. ဒ်သိးပကယီၢ်အခီၣ်လီၢ်န့ၣ်လီၤ. အဃိဒီးတဟါညါအံၤ တၢ်ဂ့ၢ်အခိၣ်တီ လၢပကမၤလိသကိး လီၤဆီဒၣ်တၢ်ဒီးသူၣ်ဘီၣ်သးစၢ်သ့ၣ်တဖၣ်န့ၣ် မ့ၢ်ဝဲဒၣ် ယီၢ်ခရံာ်အခီၣ်လီၤ. ညီလီၤနီၤ, ယီၢ်ခရံာ်အခီၣ်လီၤ. ခရစ်တော်ခြေရာနင်းမယ့် လူငယ်များ ဖြစ်ပါစေ. ယီၢ်ခရံာ်အခီၣ်လီၤ. ပမ့ၢ်ကွၢ် ပှၤလၢအလူၤတၢ်မံးလၢ်သ့ၣ်တဖၣ် လၢပကျါဖံးဒိၣ်မ့ၢ် ပှၤလူၤဘူးတၢ်မံးလၢ်အိၣ်ဧါတအိၣ်ဧါတသ့ၣ်ညါဘၣ်. ပှၤလၢအလူၤဘူးတၢ်မံးလၢ်သ့ၣ်တဖၣ်ကသ့ၣ်ညါဝဲလီၤ. ခီၣ်လီၢ်မ့ၢ်တၢ်လၢအရ့ဒိၣ်, ခီၣ်လီၢ်မ့ၢ်တၢ်လၢအရ့ဒိၣ်, အဒိန့ၣ် ထီၣ်တံၢ်အခီၣ်လီၢ်ဧါ, ဘီၣ်သိၣ်အခီၣ်လီၢ်ဧါ, ခ့ယုၢ်အခီၣ်လီၢ်ဧါန့ၣ် ပဝဲဝဲလၢပမ့ၢ်ပှၤ တီၢ်ယိာ်တၢ်ယိာ်န့ၣ် ပကွၢ်ပတသ့ၣ်ညါဘၣ်. ဘၣ်ဆၣ်ပှၤလၢအသ့ၣ်ညါ လၢအမ့ၢ်ပှၤလူၤတၢ်မံးလၢ်သ့ၣ်တဖၣ် အဝဲသ့ၣ်သ့ၣ်ညါဝဲဒၣ်လီၤတံၢ်လီၤဆဲး, ဒီးဖဲလၢအဝဲသ့ၣ်လူၤတၢ်မံးလၢ်အဆၢဒီး ဘၣ်ကွၢ်ဝဲဒၣ်ခီၣ်လီၢ်ဒီး ဘၣ်လူၤပိာ်ထွဲဝဲဒၣ်ဒ်အခီၣ်လီၢ်အိၣ်ဝဲဒၣ်အသိးန့ၣ်လီၤ. ဒီးပထံၣ်ဘၣ်စ့ၢ်ကီး ဖဲလၢအဝဲသ့ၣ်ပိာ်ဝဲဒၣ်အခီၣ်လီၢ်တခါအံၤမ့ၢ်ကတၢၢ်န့ၣ်ဒီး သပှၢ်ကတၢၢ်န့ၣ်ထံၣ်ဘၣ်ဝဲဒၣ်ဒီး တၢ်ဖိတၢ်လံၤ ဒီးမၤန့ၢ်ဝဲဒၣ်တၢ်မံးလၢ်စ့ၢ်ကီးန့ၣ်လီၤ. ပတဲလၢခီၣ်လီၢ်တမံၤအံၤန့ၣ်မ့ၢ်ဒၣ်ခီၣ်လီၢ်လၢအမ့ၢ်ဝဲဒၣ်နီၢ်ခိအခီၣ်လီၢ် ဆၢကတီၢ်ခဲအံၤ တၢ်လၢပကမၤလိသကိး တၢ်လၢကစၢ်ခရံာ်ဟ့ၣ်တ့ၢ်ပှၤတၢ်အဒိအတဲာ် လၢပကဘၣ်ယီၢ်အခီၣ်လီၢ်, ပကဘၣ်ယီၢ်အခီၣ်လီၢ်, ပကဘၣ်မူဒ်အဝဲဒၣ်မၤတ့ၢ်ဝဲအသိး မူတ့ၢ်ဝဲအသိး, လီၤဆီဒၣ်တၢ်ပဝဲသူၣ်ဘီၣ်သးစၢ်သ့ၣ်တဖၣ် ပမ့ၢ်ပှၤသ့ၣ်တဖၣ်လၢအရ့ဒိၣ်န့ၣ်လီၤ. ကလီၤဝါအတၢ်ကတိၤတဲဝဲဒၣ် The future of the country is depend upon the youth. ထံကီၢ်တဘ့ၣ်အတၢ်အိၣ်မူခါဆူညါန့ၣ် ဒိးသန့ၤအသးလၢပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ်လီၤ. ဒ်န့ၣ်အသိးလီၤ, တၢ်သးခုကစီၣ်အတၢ်ဖံးတၢ်မၤ ကဒိၣ်ထီၣ်ထီထီၣ် ကဂုၤထီၣ်ပသီထီၣ်ခါဆူညါအဂီၢ်စ့ၢ်ကီးန့ၣ် ဒိးသန့ၤအသးလၢသူၣ်ဘီၣ်သးစၢ်သ့ၣ်တဖၣ်န့ၣ်လီၤ. ဒီးဒ်န့ၣ်အသိး တၢ်ခဲလၢာ်ခဲဆ့သ့ၣ်တဖၣ် မ့ၢ်ဒၣ်တၢ်ဒိးသန့ၤထီၣ်အသးလၢသူၣ်ဘီၣ်သးစၢ်သ့ၣ်တဖၣ်အဃိဒီး တနံၤညါအံၤ ပဝဲသူၣ်ဘီၣ်သးစၢ်သ့ၣ်တဖၣ်ဒီးအလီၢ်အိၣ်အါမး လၢပကဘၣ်ပာ်သူၣ်ပာ်သး လၢပတၢ်အိၣ်မူအပူၤစ့ၢ်ကီးန့ၣ်လီၤ. အဃိဒီး တဟါညါအံၤဒ်တၢ်ဂ့ၢ်အခိၣ်တီလၢအမ့ၢ်ဝဲဒၣ် ယီၤခရံာ်အခီၣ်လီၤ. ပမ့ၢ်ကွၢ်က့ၤကစၢ်ခရံာ်အတၢ်အိၣ်မူ အဝဲဒၣ်ဟ့ၣ်တ့ၢ်ပှၤတၢ်အဒိအတဲာ် အဂ့ၤကတၢၢ်, တမ့ၢ်လၢအဂ့ၤဘၣ်, အဂ့ၤကတၢၢ်သ့ၣ်တဖၣ်န့ၣ်လီၤ. ပမ့ၢ်ကွၢ်အဝဲမၤတၢ်တခါဘၣ်တခါန့ၣ်ဒီး မၤဝဲဒၣ်တၢ်တုၤအဝံၤလီၤ. တမၤဝဲဒၣ်တဖံးတဝၢ်ဘၣ်, တမၤဝဲဒၣ် ပကတဲဒ်လဲၣ် ပံပံယီဘၣ်, ဝံၤဒီးဝံၤဒ်န့ၣ်တမ့ၢ်ဘၣ်. မၤဝဲဒၣ်တုၤလၢအဝံၤဒီး မၤဝဲတုၤတၢ်လၢတၢ်ပှဲၤတစု, အအံၤပဘၣ်ကွၢ်လိ ကစၢ်ခရံာ်အဝဲဒၣ်အတၢ်အိၣ်မူန့ၣ်လီၤ. ဝံၤဧါတဝံၤဧါန့ၣ် ကစၢ်အကလုၢ်ကထါစ့ၢ်ကီးပာ်ဖျါဝဲဒၣ်လီၤတံၢ်လီၤဆဲး, ပမ့ၢ်ကွၢ်လၢ လံာ်ယိၤဟၣ်အဆၢဒိၣ် 19 အဆၢဖိ 28 တုၤလၢ 30 ဖဲန့ၣ်န့ၣ် ပကထံၣ်ဘၣ်လီၤတံၢ်လီၤဆဲးစ့ၢ်ကီးန့ၣ်လီၤ. 19 အဆၢဖိ 28 တုၤလၢ 30 န့ၣ်, ဖဲန့ၣ်န့ၣ် ကစၢ်အကလုၢ်ကထါတဲဝဲဒၣ် လၢတၢ်န့ၣ်အလီၢ်ခံဒီး ယ့ၣ်ၡူးသ့ၣ်ညါလၢအမၤဝံၤတၢ်ခဲလၢာ်ဒီး, ယ့ၣ်ၡူးသ့ၣ်ညါလၢအမၤဝံၤတၢ်ခဲလၢာ်ဒီး, ဝံၤလံ, တၢ်ခဲလၢာ်ခဲဆ့န့ၣ် မၤဝဲလီၤတံၢ်လီၤဆဲးဒီး မၤဝဲဝံၤလံ. ဒီးပမ့ၢ်ကွၢ်က့ၤလၢ 30 န့ၣ်တဲဝဲဒၣ် မၤသးဒ်န့ၣ်ဒီး တုၤယ့ၣ်ၡူးဒိးန့ၢ်တၢ်ဆံးအထံဒီးစံးဝဲဒၣ်, တၢ်လၢထီၣ်ပှဲၤထီၣ်လံ, ဒီးဖျးလီၤအခိၣ်, ဒီးဟ့ၣ်လီၤကွံာ်အသးလီၤ. မၤဝဲဒီးမၤဝဲတုၤအဝံၤ, တၢ်လၢထီၣ်ပှဲၤထီၣ်တစုန့ၣ်လီၤ. အဃိဒီးတနံၤညါအံၤ ပဝဲသူၣ်ဘီၣ်သးစၢ်သ့ၣ်တဖၣ်, ကစၢ်ခရံာ်ဟ့ၣ်တ့ၢ်ပှၤတၢ်အဒိအတဲာ် လၢအဂ့ၤကတၢၢ်သ့ၣ်တဖၣ် လၢပကဘၣ်ကွၢ်လိ ဒီးပကဘၣ်ယီၢ်သကိး ကစၢ်ခရံာ်အခီၣ်လီၢ်လၢပတၢ်အိၣ်မူအပူၤန့ၣ်လီၤ. တၢ်လၢပဘၣ်မၤလိန့ၢ်တၢ်လၢကစၢ်ခရံာ်အတၢ်အိၣ်မူန့ၣ် အိၣ်အါမး, အကျါန့ၣ် တဟါညါအံၤ လၢသူၣ်ဘီၣ်သးစၢ်သ့ၣ်တဖၣ်အဂီၢ်လီၤဆီဆီန့ၣ် ယအဲၣ်ဒိးမၤလိတၢ်ဂ့ၢ်ဖိထဲဒၣ်သၢဘီန့ၣ်လီၤ. ထဲဒၣ်တၢ်ဂ့ၢ်ဖိသၢဘီလီၤ. တၢတဘီ, တၢ်လၢပမၤလိန့ၢ်တၢ်လၢကစၢ်ခရံာ်အအိၣ်န့ၣ် မ့ၢ်တၢ်မနုၤလဲၣ်န့ၣ် မ့ၢ်ဝဲဒၣ် တၢ်ဆီၣ်လီၤအသးန့ၣ်လီၤ. သးတဖျၢၣ်လၢအဆီၣ်လီၤအသး ဆိုတော့ ပမ့ၢ်တဲဒ်အံၤန့ၣ် ဘၣ်သ့ၣ်သ့ၣ် ပတထံၣ်ကွဲးကွဲးကွင်းကွင်းဘၣ်. ပမ့ၢ်ကွၢ်က့ၤလၢကစၢ်ယွၤအကလုၢ်ကထါ လံာ်စီဆှံပာ်ဖျါဝဲဒၣ်ဖဲလံာ်ဖံလံးပံး အဆၢဒိၣ် 2, လံာ်ဖံလံးပံးအဆၢဒိၣ် 2 အဆၢဖိ 5 တုၤလၢ 10, ပမ့ၢ်ကွၢ်လၢ 8, ပမ့ၢ်ကွၢ်ဆိလၢအဆၢဖိ 8 န့ၣ်တဲဝဲဒၣ်, ဒီးဘၣ်တၢ်ထံၣ်န့ၢ်အီၤလၢအက့ၢ်အဂီၤဒ်ပှၤကညီအသိးသတးဒီး, ဆီၣ်လီၤအသး, ဒီးစူၢ်ဝဲတုၤအဒိးသံအသးအခိၣ်တလိၣ်, တုၤအဒိးသံအသးလၢထူၣ်စုညါအလိၤလီၤ. အိၣ်ဒီးတၢ်ဆီၣ်လီၤအသး တုၤအဒိးသံအသးလၢထူၣ်စုညါအလိၤ, ပှၤကညီကမၤအီၤဒ်လဲၣ်ဒ်လဲၣ်န့ၣ် တအဲၣ်ထီၣ်ဘၣ်အထးခိၣ်နီတဘီဘၣ်. ပဝဲသူၣ်ဘီၣ်သးစၢ်သ့ၣ်တဖၣ် တနံၤညါအံၤ တၢ်မ့ၢ်ဘၣ်ပှၤတခါခါဒီး ပအဲၣ်ဒိးမၤစၢၤတၢ်, ပသးဆီၣ်လီၤပသးအီၤန့ၣ်တအိၣ်ဘၣ်. ပတကွၢ်လိစ့ၢ်ကီး ကစၢ်ခရံာ်အတၢ်အိၣ်မူဘၣ်. ဆိုတော့ အဆင်တပြေဘၣ်. အဃိဒီး တၢ်ကတိၤဖိတထံၣ် တၢ်ကတိၤဖိတဘီတဲဝဲဒၣ်, ပတၢ်ဆီၣ်လီၤပသးမ့ၢ်တအိၣ်ဘၣ်န့ၣ် ပယီၤခရံာ်အခီၣ်လီၢ် လ့ၤတက့ၤတန့ၢ်ဘၣ်. ပသးအတၢ်ဆီၣ်လီၤပသးမ့ၢ်တအိၣ်န့ၣ် လ့ၤတက့ၤ ပယီၤကစၢ်ခရံာ်အခီၣ်လီၢ်တသ့တန့ၢ်ဘၣ်. အဃိဒီး ပကထံၣ်ဘၣ်လၢပကစၢ်ခရံာ်မ့ၢ်ကစၢ်တဂၤလၢအိၣ်ဒီးတၢ်ဆီၣ်လီၤအသး, ပှၤမ့ၢ်မၤအီၤဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး အဝဲဒၣ် ဆီၣ်လီၤအသးလၢတၢ်ဆီၣ်လီၤအသးနီၢ်နီၢ်အပူၤ, ဒီးပထံၣ်ဘၣ်လၢ မ့ၢ်ကစၢ်တဂၤလၢဟ့ၣ်တ့ၢ်ပှၤတၢ်ဒိအတဲာ် လၢကြၢးဒီး ပကယီၤအခီၣ်လီၢ် လၢပကဘၣ်မူထွဲမၤထွဲဒ်အဝဲဒၣ်လဲၤတ့ၢ်ဝဲအသိးစ့ၢ်ကီးန့ၣ်လီၤ. လံာ်စီဆှံအသီတတီၤ, ပမ့ၢ်ကွၢ်ဖဲလံာ်မၤတၢ် အဆၢဒိၣ် 8, လံာ်မၤတၢ်အဆၢဒိၣ် 8 အဆၢဖိ 32 ဒီး 33, မၤတၢ်အဆၢဒိၣ် 8 အဆၢဖိ 32 ဒီး 33 န့ၣ် ပာ်ဖျါဝဲဒၣ် ဒီးလံာ်တကတီၢ်လၢအဖးဝဲန့ၣ် မ့ၢ်တၢ်အံၤ, အအံၤမ့ၢ်ဝဲဒၣ်စီၤဖံလံးပူး အဝဲဒၣ်ဖးဝဲလံာ်တတီၤ, မ့ၢ်ဝဲဒၣ်ကစၢ်ယွၤအကလုၢ်ကထါလၢဖးထီၣ်ဝဲဒီး ကစၢ်အကလုၢ်ကထါတတီၤန့ၣ်လၢအဝဲဖးဝဲန့ၣ် တၢ်ကွဲးအသးဒ်အံၤန့ၣ်လီၤ. တဲဝဲဒၣ်, ဒ်သိဘၣ်တၢ်မိၣ်အီၤဆူတၢ်မၤသံအီၤ, ဒီးဒ်သိဖိအိၣ်ဘှီၣ်လၢပှၤတံၢ်အစုအမဲာ်ညါအသိးန့ၣ်, အဝဲဒၣ်တအဲၣ်ထီၣ်ဘၣ်အထးခိၣ်ဒ်န့ၣ်အသိးလီၤ. လၢတၢ်ဆီၣ်လီၤအသးအပူၤန့ၣ် တၢ်ထုးကွံာ်အတၢ်စံၣ်ညီၣ်, ဒီးမ့ၢ်မတၤကတဲဖျါထီၣ်အစၢၤအသွဲၣ်တဂၤလဲၣ်. အဂ့ၢ်ဒ်အံၤ, တၢ်ထုးကွံာ်အသးသမူလၢဟီၣ်ခိၣ်ချၢလီၤ. ဆိုတော့ အဲၣ်ဒိးတဲဝဲဒၣ်လၢ ပှၤမၤအီၤ, ပှၤဒိအီၤတီၢ်အီၤ, ပှၤမၤဆါအီၤအကလုာ်ကလုာ်မျိုးမျိုးလီၤ. ပှၤထူပှဲၤအီၤ, ပှၤတဲအၢတဲသီအီၤ, လၢခံကတၢၢ် ပှၤထုးကွံာ်အသးသမူလၢဟီၣ်ခိၣ်ချၢ ဆိုတော့ လၢခံကတၢၢ်န့ၣ် အဝဲဒၣ်ဘၣ်တူၢ်တၢ်သံ လၢပှၤဟီၣ်ခိၣ်ဖိသ့ၣ်တဖၣ်အဃိန့ၣ်လီၤ. ဘၣ်ဆၣ်သနာ်က့ဒီး ကစၢ်အကလုၢ်ကထါတဲဝဲဒၣ် တအဲၣ်ထီၣ်ဘၣ်အထးခိၣ်ဘၣ်, တအဲၣ်ထီၣ်အထးခိၣ်နီတဘီဘၣ်, အိၣ်ဒီးတၢ်ဆီၣ်လီၤသးသပှၢ်ပှၢ်. အဃိဒီး တနံၤညါအံၤ ပဝဲသူၣ်ဘီၣ်သးစၢ်သ့ၣ်တဖၣ် တၢ်ဆီၣ်လီၤသးမ့ၢ်တၢ်လၢအရ့ဒိၣ် လၢပကဘၣ်ပာ်သူၣ်ပာ်သး ပဘၣ်လဲၤခီဖျိတၢ်အါမးဒံး လၢတၢ်လဲၤခီဖျိသ့ၣ်တဖၣ်အပူၤ, မ်ပသုတအဲၣ်ထီၣ်ကမၣ်ဘၣ်ပထးခိၣ် လၢပတၢ်အိၣ်မူ ဒီးမၤတရီတပါဘၣ်ကစၢ်ယွၤတဂ့ၤ. ခီဖျိလၢပတအဲၣ်ထီၣ်ပထးခိၣ် ဒီးပအိၣ်မူလၢတၢ်ဆီၣ်လီၤပသးအဃိန့ၣ် တနံၤအံၤကစၢ်ယွၤအလၤကပီၤ ကအိၣ်ဖျါဝဲဒၣ် ဒ်ပကစၢ်ခရံာ် အဝဲဒၣ်တအဲၣ်ထီၣ်ဘၣ်အထးခိၣ်ဘၣ် ပာ်အလၤကပီၤအိၣ်ဖျါအသိးစ့ၢ်ကီးန့ၣ်လီၤ. တၢ်ခံဘီတဘီန့ၣ် တၢ်လၢပမၤလိန့ၢ်ဘၣ်လၢကစၢ်ခရံာ်ဒီး ကစၢ်ခရံာ်ဟ့ၣ်ပှၤတၢ်အဒိအတဲာ်န့ၣ် မ့ၢ်ဝဲဒၣ် တၢ်သးစူၤန့ၣ်လီၤ. သးတဖျၢၣ်လၢအသးစူၤထဲသိးဒီးကစၢ်ခရံာ်န့ၣ် ဃုကွၢ်လၢဟီၣ်ခိၣ်အံၤ တမ့ၢ်ပကထံၣ်န့ၢ်ဘၣ်. ပှၤလၢအသးစူၤဒီးပှၤလၢအသးဆီၣ်လီၤအသး မ့ၢ်ဝဲဒၣ် ပကစၢ် ထဲကစၢ်လၢပဘါအီၤတဂၤအံၤန့ၣ်လီၤ. အဃိဒီး တၢ်အဒိဖိတခါလၢယဖးဘၣ် မ့ၢ်တၢ်အဒိဖိယိယိဖိလီၤ. တဲဝဲဒၣ်ပှၤအမံၤလၢကိးဝဲဒၣ် အူငွေ့, အူငွေ့အိၣ်ဝဲဒၣ်တဂၤ, အဝဲမ့ၢ်ဒၣ်ပှၤမါတလ့ဖိလီၤ. ပထံလီၢ်ကီၢ်ပူၤ ပှၤထံလီၢ်ကီၢ်ပူၤဖိလီၤ. အဝဲဒၣ်န့ၣ် မ့ၢ်ဝဲဒၣ် ဆိုက်ကားဆရာ ပှၤလၢအလုၢ်အီၣ် အဖိဒီးအမါ, အဖိအိၣ်ဝဲဒၣ်နွံဂၤ, ဒီးအမါတဂၤ, ဟံၣ်ဖိဃီဖိဒူၣ်ဖိထၢဖိခဲလၢာ်ခဲဆ့အိၣ်ခွံဂၤ, လုၢ်အီၣ်ဝဲဒၣ်လၢတၢ်ယီၢ် ဆိုက်ကားန့ၣ်လီၤ. ဒီးပထံၣ်ဘၣ်တၢ်လၢဝ့ၢ်မါတလ့န့ၣ် တဲဝဲဒၣ်လၢ ပြည်တွင်းစစ် ဝံၤအလီၢ်ခံန့ၣ်ဒီး တၢ်ကိၢ်ဆူၣ်ထံၣ်ဘၣ်လၢသ့ၣ်ထူၣ်ဝၣ်ဘိ တၢ်အိၣ်တၢ်ဆိးအလီၢ် တၢ်သူၣ်ထီၣ်သ့ၣ်တဖၣ် လီၤပျံၤလီၤဖုးအဃိဒီး တၢ်ကိၢ်ဆူၣ်ဒိၣ်မးန့ၣ်လီၤ. ဖဲန့ၣ်န့ၣ် ပှၤအမံၤလၢမ့ၢ်ကပတဲလၢ အူငွေ့ အဝဲဒၣ်ဒ်ပှၤဝ့ၢ်ဖိတဂၤ အိၣ်ဒၣ်မါတလ့အဝ့ၢ်လီၤ. ဘၣ်ဆၣ်တမ့ၢ်ပှၤလၢအိၣ်လၢဝ့ၢ်ပူၤဘၣ်. အိၣ်ဒၣ်လၢ ဆင်ခြင်ဖုံးရပ်ကွက် ဒီးမ့ၢ်ဒၣ်ပှၤပတီၢ်မုၢ်ဖိတဂၤ, တမ့ၢ်ပှၤထူးပှၤတီၤပှၤယိယိဖိလီၤ. ဘၣ်ဆၣ်အဝဲန့ၣ် အတၢ်အိၣ်မူပထံၣ်ဖျါ လၢမ့ၢ်ပှၤတဂၤလၢ အိၣ်ဒီးတၢ်သးစူၤဒိၣ်နီၢ်မးန့ၣ်လီၤ. အိၣ်ဒီးတၢ်သးစူၤစံးတၢ်န့ၣ် မ့ၢ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ်လီၤ. တဲဝဲဒၣ် လၢတၢ်ကိၢ်တၢ်ဂီၤအဆၢကတီၢ်န့ၣ် အူငွေ့န့ၣ် အဝဲဒၣ်သူၣ်ဝဲဒၣ်တၢ်ထူၣ်တၢ်ဘိသ့ၣ်တဖၣ်, ဒ်သိးဒီးကိကိၣ်အထူၣ်သ့ၣ်တဖၣ်, စိန်ပန်းအထူၣ်သ့ၣ်တဖၣ်, ပတောက်အထူၣ်သ့ၣ်တဖၣ်, တၢ်ထူၣ်တၢ်ဘိဒ်န့ၣ်အသိးသ့ၣ်တဖၣ်န့ၣ် အဝဲဒၣ်သူၣ်ဝဲ, သူၣ်ဝဲတထူၣ်ဘၣ်တထူၣ် တထူၣ်ဘၣ်တထူၣ်, ပှၤတဲအီၤ မ့ၢ်နၤတဂၤနပျုၢ်လံဧါ, တၢ်ကိၢ်တၢ်ဂီၤထဲအံၤန့ၣ် နသူၣ်အီၤတၢ်ထူၣ်တၢ်ဘိသ့ၣ်တဖၣ်ဒီး နတသ့ၣ်ညါဧါ, ကသံလီၤဧါ နတသ့ၣ်ညါ, ပှၤတဲအီၤအမျိုးမျိုးလီၤ. အခိၣ်နူာ်တဘၣ်, နဘၣ်ဃုကျိၣ်စ့အဆၢကတီၢ်န့ၣ် နဟးမၤတၢ်ဒီး နဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်ကိးမးဒ်လဲၣ်, တဲအီၤအမျိုးမျိုးလီၤ. ဘၣ်ဆၣ်သနာ်က့ အူငွေ့, အူငွေ့န့ၣ် အဝဲဒၣ်ဒ်အသးအတၢ်ဆှၢအသိးန့ၣ် မၤဝဲလၢတၢ်သးစူၤလီၤ. သူၣ်လီၤဝဲဒၣ်သ့ၣ်ထူၣ်သ့ၣ်တဖၣ် တထူၣ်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 , တထူၣ်ဘၣ်တထူၣ် တထူၣ်ဘၣ်တထူၣ်ဒီး ပမ့ၢ်ဘၣ်တဲလၢခံကတၢၢ် ပမ့ၢ်ဘၣ်တဲလၢခံကတၢၢ်န့ၣ် အူငွေ့ အဝဲဒၣ်သူၣ်လီၤတ့ၢ်ဝဲဒၣ်သ့ၣ်ထူၣ်သ့ၣ်တဖၣ် အထူၣ်တစှၤန့ၣ် အထူၣ်ယဲၢ်ကယၤဘၣ်. ဒီးတုၤလီၤလၢဆၢကတီၢ်ခဲအံၤန့ၣ် ပမ့ၢ်လဲၤဟးလၢ မါတလ့ လၢကၠိအကပိာ်ကပၤ ဒီးလၢတၢ်လီၢ်အဂုၤအဂၤသ့ၣ်တဖၣ်န့ၣ် ပကထံၣ်ဘၣ်အူငွေ့ အဝဲဒၣ်သူၣ်တ့ၢ်ဟးဝဲဒၣ်သ့ၣ်ထူၣ်သ့ၣ်တဖၣ်, ဒီးတနံၤညါအံၤ ဖိလံၤသူၣ်ဘီၣ်သးစၢ် ဖိဒံဖိသၣ်သ့ၣ်တဖၣ် မၤန့ၢ်ဝဲဒၣ်တၢ်ကဒု မၤန့ၢ်ဝဲဒၣ် ကလံၤဆှံသ့ၣ်တဖၣ် ခီဖျိလၢအူငွေ့ အိၣ်ဒီးတၢ်သးစူၤလၢအတၢ်ဖံးတၢ်မၤလၢမၤဝဲ, ဒီးမ့ၢ်တၢ်တခါလၢကဲဘျုးကဲဖှိၣ် လၢပှၤကူပှၤကညီသ့ၣ်တဖၣ်အဂီၢ်န့ၣ်လီၤ. အဃိဒီး တဲဝဲဒၣ် လၢသ့ၣ်ထူၣ်တနီၤနီၤအလိၤန့ၣ် ဘၣ်တၢ်ကွဲးဃာ်အီၤလၢ အလုၢ်တၢ်ယကၢ် အူငွေ့မှ စိုက်ပျိုးသည် အူငွေ့ အဝဲဒၣ်သူၣ်လီၤဖျးလီၤတ့ၢ်ဝဲဒၣ် တၢ်ထူၣ်တၢ်ဘိသ့ၣ်တဖၣ်အံၤန့ၣ်လီၤ. အဃိဒီး တနံၤညါအံၤ ပဝဲသူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီးန့ၣ် အလီၢ်အိၣ်လၢပကဘၣ်အိၣ်ဒီးတၢ်သးစူၤ လၢဟီၣ်ခိၣ်အံၤန့ၣ် ပအိၣ်မူန့ၣ် ပှၤတဲပှၤအမျိုးမျိုးလီၤ. အဝဲတၢ်လၢ တၢ်ပှၤလၢအဲၣ်ဒိးတဲနၤန့ၣ် နမၤတၢ်ဂ့ၤအီၤဒီးတဲနၤလီၤ. နမၤတၢ်တဂ့ၤအီၤဒီးတဲနၤ, နမ့ၢ်ဆၢထၢၣ်ဒီးတဲနၤ, နမ့ၢ်ဆ့ၣ်နီၤဒီးတဲနၤ, တုၤမ့ၢ်နဃုာ်ဒီးလံန့ၣ် အဲၣ်ဒိးတဲနၤလီၤ. နမ့ၢ်တဃုာ်နာ်က့ တဲနၤလီၤ. ဆိုတော့ တၢ်တဲပှၤ အတၢ်ကတိၤတၢ်စံးအၢစံးသီသ့ၣ်တဖၣ်ဒီး တနံၤညါအံၤ ပဝဲပတၢ်အိၣ်မူဒ်န့ၣ် ပမၤလီၤဖးအီၤတသ့တန့ၢ်ဘၣ်. ကတဲမ့ၢ်စးဒၣ်ဝဲ ကတဲမ့ၢ်စးဒၣ် ဘၣ်ဆၣ်သနာ်က့ဒီး လိၣ်လၢပဝဲသ့ၣ်တဖၣ် ပကဘၣ်အိၣ်ဒီးတၢ်သူၣ်စူၤသးစူၤန့ၣ်လီၤ. ပှၤလၢပအဲၣ်အီၤအဂီၢ်န့ၣ် ပသးစူၤကဲ, ပသးစူၤကဲ, အဒိန့ၣ် ပတၢ်အဲၣ်တီ ပှၤသူၣ်ဘီၣ်သးစၢ်သ့ၣ်တဖၣ်ကသ့ၣ်ညါလီၤ. ပတၢ်ဆၢကတီၢ်မ့ၢ်ဘၣ်လၢ ပကဘၣ်ပာ်တၢ်အဲၣ်တီန့ၣ် ပကပာ်တၢ်အဲၣ်တီလီၤ. ဒီးပတၢ်အဲၣ်တီမ့ၢ်တဲပှၤလၢ ကဲ တဟါညါအံၤန့ၣ် 6 နၣ်ရံၣ် ပကထံၣ်လီၤပသးလၢ ဆီတံၢ်သီသရိာ်အမဲာ်ညါလၢ ဂိတ်ပေါက် ဖဲန့ၣ်န့ၣ်, ပကဟဲခီၣ်လီၤ. 6 နၣ်ရံၣ် တဘၣ်တဆ့န့ၣ် ပကခီၣ်လီၤ. ပကဆၢထၢၣ်ခီၣ်, ဆၢထၢၣ်ခီၣ်မ့ၢ်တကဲဒီးဆ့ၣ်နီၤခီၣ်, ဆ့ၣ်နီၤခီၣ်မ့ၢ်တကဲဒီးက့ၤဆၢထၢၣ်ခီၣ်လီၤ. ပကခီၣ်လီၤ. 6 နၣ်ရံၣ်တဘၣ်တဆ့န့ၣ် ပကခီၣ်လီၤ. ပကခီၣ်လၢတၢ်သးစူၤလီၤ. ပသးစူၤလၢပှၤလၢပအဲၣ်ဘၣ်အီၤတဂၤအံၤအဂီၢ်န့ၣ် ကဲဒိၣ်မးန့ၣ်လီၤ. ဘၣ်ဆၣ်တနံၤအံၤပကဆိကမိၣ်ထီၣ်က့ၤ ပှၤလၢအအဲၣ်ပှၤ, ပှၤလၢအအဲၣ်ဆိပှၤဒီး ပှၤလၢအအဲၣ်ပှၤလၢတၢ်အဲၣ်လၢအမ့ၢ်အတီတဂၤအံၤအဂီၢ်န့ၣ် တနံၤညါအံၤ ပသးစူၤတကဲ, ပဝဲသူၣ်ဘီၣ်သးစၢ်သ့ၣ်တဖၣ် ပကဆိကမိၣ်, ဒီးပကမၤလၢထီၣ်ပှဲၤထီၣ် ဒ်တနံၤညါအံၤ ကစၢ်ဟ့ၣ်ပှၤတၢ်အဒိလၢအမ့ၢ်ဝဲဒၣ်တၢ်သးစူၤ လၢတၢ်အိၣ်မူ လၢတၢ်လဲၤတၢ်က့ၤ တၢ်ဖံးတၢ်မၤသ့ၣ်တဖၣ်အပူၤန့ၣ်တက့ၢ်. လံာ်စီဆှံစ့ၢ်ကီးသိၣ်လိပှၤ, ပမ့ၢ်ကွၢ်လၢလံာ် 1 သ့းစၤလနံ အဆၢဒိၣ် 5 အဆၢဖိ 14, လံာ် 1 သ့းစၤလနံ အဆၢဒိၣ် 5 အဆၢဖိ 14 န့ၣ် တဲဝဲဒၣ် ဒီးဒီပုၢ်ဝဲၢ်သ့ၣ်ဧၢ, ယဃ့ကညးသု, ပှၤလၢအတဒိကနၣ်ဘၣ်တဖၣ်န့ၣ် သိၣ်က့ၤသီက့ၤအီၤတက့ၢ်. ပှၤလၢအသးတခုဘၣ်တဖၣ်န့ၣ် မၤမုာ်ထီၣ်အီၤတက့ၢ်. ပှၤလၢအဂံၢ်စၢ်ဘါစၢ်တဖၣ်န့ၣ် မၤစၢၤအီၤတက့ၢ်. ဝံသးစူၤပှၤခဲလၢာ်တက့ၢ်. ဝံသးစူၤပှၤခဲလၢာ်တက့ၢ်. ကစၢ်ခရံာ် အဝဲဒၣ်ဟ့ၣ်ပှၤတၢ်အဒိလၢဝံသးစူၤပှၤခဲလၢာ်လီၤ. အဃိဒီးပဝဲသ့ၣ်တဖၣ်စ့ၢ်ကီးန့ၣ် တနံၤညါအံၤ ပကဘၣ်မ့ၢ်သူၣ်ဘီၣ်သးစၢ်သ့ၣ်တဖၣ် လၢပိာ်ကစၢ်ခရံာ်အခံဒီး ယီၢ်ကစၢ်ခရံာ်ခီၣ်လီၢ်သ့ၣ်တဖၣ် တုၤတၢ်လၢတၢ်ပှဲၤတစုလီၤ. အဃိဒီးတၢ်သးစူၤမ့ၢ်တအိၣ်ဘၣ်န့ၣ် ပတၢ်အိၣ်မူ ပယီၢ်ကစၢ်ခရံာ်အခီၣ်လီၢ် တသ့တန့ၢ်စ့ၢ်ကီးဘၣ်. သၢခါတခါဒီးအကတၢၢ်တခါလီၤ. သၢခါတခါဒီးအကတၢၢ်တခါလၢအမ့ၢ်ဝဲဒၣ် တၢ်ဖံးတၢ်မၤလီၤ. တၢ်ဖံးတၢ်မၤ, ကစၢ်ခရံာ်ဟ့ၣ်ပှၤတၢ်အဒိတခါအံၤ မ့ၢ်တၢ်လၢအဂ့ၤဒိၣ်မး, ဒီးတုၤမ့ၢ်ပတဲလၢကစၢ်ခရံာ်န့ၣ် ပတဘၣ်ထံၣ်ထဲကစၢ်ခရံာ်ဘၣ်, ပကဘၣ်တွဲထံၣ်ဒီးအတၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. ပတဲလၢကစၢ်ခရံာ် ပကဘၣ်ထံၣ်အဝဲဒၣ်သိၣ်လိတၢ်, ပကဘၣ်ထံၣ်အဝဲဒၣ်အတၢ်ဟ့ၣ်ခီဟ့ၣ်နီၤတၢ်, အတၢ်ကူစါယါဘျါတၢ်, ဒီးအတၢ်မၤဂ့ၤမၤစၢၤတၢ်, အတၢ်မၤမူထီၣ်က့ၤပှၤလၢအသံသ့ၣ်တဖၣ်, တၢ်သ့ၣ်တဖၣ်အံၤန့ၣ် ပကဘၣ်တွဲထံၣ်အီၤတဘျီဃီစ့ၢ်ကီးန့ၣ်လီၤ. ဒီးတၢ်လၢပကဘၣ်ပာ်သူၣ်ပာ်သး ဒီးတၢ်လၢပမၤလိန့ၢ်ဘၣ်လၢပကစၢ်ခရံာ်အအိၣ်, တၢ်လၢအရ့ဒိၣ်လၢပဝဲသူၣ်ဘီၣ်သးစၢ်သ့ၣ်တဖၣ် ပကဘၣ်ပာ်သူၣ်ပာ်သးန့ၣ် မ့ၢ်ဝဲဒၣ် တၢ်လၢကစၢ်ခရံာ်န့ၣ် တဲဝဲဒၣ် အဝဲဒၣ်တမၤလၢာ်ဂီၤကလီတၢ်ဆၢကတီၢ်ဘၣ်. ခရစ်တော်က ဘယ်တော့မှ အချိန်မဖြုန်းဘူး. အဝဲဒၣ်တၢ်ဆၢကတီၢ်မ့ၢ်အိၣ်တစဲးန့ၣ်ဒီး မၤတၢ်လၢကစၢ်ယွၤအလၤကပီၤကအိၣ်ဖျါထီၣ်အဂီၢ်န့ၣ်လီၤ. တၢ်ဆၢကတီၢ်မ့ၢ်န့ၢ်ဘၣ်ဝဲအါအါစ့ၢ်ကီးန့ၣ် မၤတၢ်လၢကစၢ်ယွၤအလၤကပီၤကအိၣ်ဖျါထီၣ်အဂီၢ်စ့ၢ်ကီးန့ၣ်လီၤ. တနံၤညါအံၤ ပဝဲသူၣ်ဘီၣ်သးစၢ်သ့ၣ်တဖၣ် တနီၤဘၣ်သ့ၣ်သ့ၣ် ပကမ့ၢ်ပှၤသ့ၣ်တဖၣ်လၢမၤလိမၤဒိးတၢ်, ဒီးတနီၤနီၤ ပကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ဖံးတၢ်မၤ, ပှၤလၢအမၤလိမၤဒိးတၢ်သ့ၣ်တဖၣ်စ့ၢ်ကီးန့ၣ် ပမူဒါအိၣ်လၢပကဘၣ်ကွဲးလံာ်, ပကဘၣ်ဖးလံာ်, ပကဘၣ်ကွဲးလံာ်, ပကဘၣ်ဖးလံာ်, ပထီၣ်နွံတီၤ, ဘၣ်ဆၣ်သနာ်က့ဒီး ပမၤနွံတီၤအလံာ်မ့ၢ်တဘၣ်ဒ်န့ၣ် အအံၤကမ့ၢ်ဝဲဒၣ်တၢ်ခီလီန့ၣ်လီၤ. ဆိုတော့ ပမ့ၢ်က့ၤကွၢ်က့ၤ ကစၢ်ခရံာ် အဝဲဒၣ်ကွဲးလံာ်ဖးလံာ်ဘၣ်, ကွဲးလံာ်ဖးလံာ်ဘၣ်, အဝဲဒၣ်ကွဲးလံာ်ဖးလံာ်ဘၣ်န့ၣ် ကစၢ်ယွၤအကလုၢ်ကထါပာ်ဖျါဝဲဒၣ်လီၤတံၢ်လီၤဆဲးန့ၣ်လီၤ. ပမ့ၢ်ကွၢ်လၢလံာ်ယိၤဟၣ်အဆၢဒိၣ် 8 အပူၤန့ၣ် ဖဲန့ၣ်န့ၣ် ပိာ်မုၣ်တဂၤလၢအဲၣ်ဘၢဝါ, အဲၣ်ဘၢတၢ်အဆၢကတီၢ်ပှၤလဲၤဖီၣ်န့ၢ်အီၤ, ဖဲန့ၣ်န့ၣ် ပှၤဟဲစိာ်အီၤ ဒ်စီၤမိၤၡ့အတၢ်သိၣ်တၢ်သီအိၣ်ဝဲအသိးန့ၣ်ဒီး ဘၣ်ကွံာ်သံအီၤ, ဘၣ်မၤသံအီၤလီၤ. ဘၣ်ဆၣ်ဖဲန့ၣ်န့ၣ် ကစၢ်ခရံာ် အဝဲဒၣ်ကွဲးလီၤဝဲဒၣ်တၢ်လၢဟီၣ်ခိၣ်လိၤ. ဆိုတော့ ဖဲန့ၣ်န့ၣ် ပထံၣ်ဘၣ်လၢကစၢ်ခရံာ်န့ၣ်ကွဲးလံာ်ဘၣ်. ဒ်န့ၣ်အသိးလီၤ ပမ့ၢ်ကွၢ်လၢလံာ်လူၤကၣ်အဆၢဒိၣ် 4 ဆၢဖိ 17 တုၤလၢ 21, ဖဲန့ၣ်န့ၣ် အဝဲဒၣ်အိၣ်လၢဘူၣ်ဘျီၣ်အပူၤ, ဒီးဟံးန့ၢ်ဝဲဒၣ်လံာ်တထူ, ကစၢ်ယွၤအကလုၢ်ကထါလံာ်တထူ, ဒီးအဝဲဒၣ်ဖးထီၣ်ဝဲဒၣ်လံာ်စီဆှံအဆၢ, လံာ်လူၤကၣ်အဆၢဒိၣ် 4 အဆၢဖိ 17 တုၤလၢ 21 န့ၣ် အအံၤမ့ၢ်ဝဲဒၣ်ကစၢ်ခရံာ်လၢဘူၣ်ဘျီၣ်ပူၤဖးဝဲဒၣ် ကစၢ်ယွၤအကလုၢ်ကထါတၢ်မ့ၢ်တၢ်တီန့ၣ်လီၤ. အဃိဒီးတဘၣ် ဆိကမိၣ်လၢကစၢ်ခရံာ်ဖးလံာ်ကွဲးလံာ်တဘၣ်တဂ့ၤ, ပဝဲဒၣ်ပအိၣ်နွံတီၤဃိးတီၤခွံတီၤအတီၤ 10 နာ်က့ ပတစံးပအ့ၣ်စၢ်သ့ၣ်တဖၣ်လီၤ. မ့မ့ၢ်ကစၢ်ခရံာ်မၤတၢ်သ့ခဲလၢာ်ခဲဆ့လီၤ. အဃိဒီးပာ်သူၣ်ပာ်သးလၢတၢ်ဖံးတၢ်မၤ မူဒါလၢအလီၤဘၣ်ပှၤ တခါဘၣ်တခါအဖီခိၣ်စ့ၢ်ကီးန့ၣ်တက့ၢ်. ပမ့မ့ၢ်ပှၤမၤလိတၢ်ဖိဒီး ပအိၣ်ဒီးတၢ်မၤမနုၤလဲၣ်န့ၣ် ပကဆိကမိၣ်သ့ၣ်ညါဒီးမၤအဂ့ၤကတၢၢ်. ပမ့မ့ၢ်ပှၤလၢအဖံးမၤတၢ်ဖိစ့ၢ်ကီးန့ၣ် ပကဆိကမိၣ် ပတၢ်အိၣ်မူ လၢပကဘၣ်ကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ လၢပှၤဂၤအဂီၢ်ဒ်လဲၣ်ဒ်လဲၣ်န့ၣ် ပကဆိကမိၣ် ဒီးပကမၤအီၤ. ပမ့ၢ်ကွၢ် Mother Teresa, တၢ်လၢ Mother Teresa အဝဲဒၣ်အတၢ်အိၣ်မူတချုးလၢအကဲထီၣ်ဒံး Mother Teresa အခါန့ၣ် မ့ၢ်ဒၣ်ပှၤယိယိဖိတဂၤ, မ့ၢ်ဒၣ် Sister Teresa လီၤ. မ့ၢ်ဒၣ် Sister Teresa လီၤ. ဘၣ်ဆၣ် အဝဲမ့ၢ်ပှၤတဂၤလၢ အိၣ်ဒီးတၢ်အဲၣ်တၢ်ကွံ, အိၣ်ဒီးသးတဖျၢၣ်လၢအအဲၣ်ခိၣ်ဃၢၤ, အိၣ်ဒီးသးတဖျၢၣ်လၢ ပကတဲဒ်လဲၣ် အမၤဂ့ၤမၤစၢၤတၢ်, အသးအိၣ်ဒ်န့ၣ် အခၣ်အီၤန့ၣ်အိၣ်ဒ်န့ၣ်. အဃိဒီးပကထံၣ်ဘၣ်လၢ အဝဲဒၣ်လဲၤဒီးမၤဂ့ၤမၤစၢၤတၢ်လၢကီၢ် India အဆၢကတီၢ်အခါန့ၣ်, ဖဲန့ၣ်န့ၣ် ပှၤ သရၣ်ဖးဒိၣ်တဂၤ ပုပ်ရဟန်းမင်းကြီး ဟဲဆူအအိၣ် ဒီးနၢ်ဟူဝဲဒၣ်အဂ့ၢ်အကျိၤသ့ၣ်တဖၣ်, ပုပ်ရဟန်းမင်းကြီးန့ၣ် ဟဲဒီးအကဘီယူၤအနီၢ်ကစၢ်ဒၣ်ဝဲလီၤ. လၢကဘီယူၤအကိးညါန့ၣ် ပာ်ဃုာ်ဒီးသိလ့ၣ်တခိၣ်, ပာ်ဃုာ်ဒီးသိလ့ၣ်တခိၣ်လၢ အမံၤ Cardilex, Cardilex တနၢ်ဟူဘူးဘၣ်, ဘၣ်ဆၣ်သနာ်က့ သိလ့ၣ်တခိၣ်လၢအပှ့ၤဒိၣ်အိၣ်ဒီးအပှ့ၤကလံၤ, ဟဲစိာ်န့ၢ်ဝဲဒၣ် ယီၤ, တဲဝဲဒၣ် Mother Teresa ဧၢ, အအံၤမ့ၢ်ဝဲဒၣ်လၢနဂီၢ် လၢနမ့ၢ်ပှၤတဂၤလၢအမံၤဟူသၣ်ဖျါလၢတၢ်မၤဂ့ၤမၤစၢၤဒီးအဃိဒီး ယဟ့ၣ်နၤ. ဖဲန့ၣ်န့ၣ် အဝဲဒၣ် ဟံးန့ၢ်ဝဲလီၤ. ဘၣ်ဆၣ်ဟံးန့ၢ်ဝဲဝံၤတဘျီဃီန့ၣ် လဲၤဒီးဆါလီၤဝဲ ဒီးသူၣ်ထီၣ်ဘှီထီၣ်ဝဲဒၣ်တၢ်ဆါဟံၣ် လၢပှၤအိၣ်လၢကီၢ် India ဖိသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဖဲလၢအဝဲသံအဆၢကတီၢ်န့ၣ်ဒီး ကီၢ် India ဒီတကတီၢ်ညါ ဘိးဘၣ်သ့ၣ်ညါဝဲဒၣ် တနံၤညါအံၤန့ၣ် မ့ၢ်ဝဲဒၣ် ထံကီၢ် အတၢ်ဘၣ်မိၣ်ဘၣ်မးအမုၢ်နံၤလီၤ. နိုင်ငံတော်အဆင့်, နိုင်ငံတော်အဆင့် ဈာပန ပှၤပာ်လီၤဒ်န့ၣ်ဝံၤဒ်န့ၣ် ပှၤကိးကလုာ်ဒဲးလၢအိၣ်လၢကီၢ် India အပူၤ, ပှၤ Hindu မ့ၢ်ဂ့ၤ, ပှၤ Muslim မ့ၢ်ဂ့ၤ, ပှၤ Buddha မ့ၢ်ဂ့ၤ, ပှၤခရံာ်ဖိသ့ၣ်တဖၣ် အဝဲသ့ၣ်လဲၤဒီးဘါထုကဖၣ်ဆၢဂ့ၤဆၢဝါ လၢအကျိာ်ဒၣ်ဝဲစ့ၢ်ကီးန့ၣ်လီၤ. အဃိဒီး ဒ် Mother Teresa မ့ၢ်ဒၣ်ပှၤယိယိဖိတဂၤလီၤ. ဘၣ်ဆၣ် အဝဲဒၣ်သ့ၣ်ညါ တၢ်လၢကဘၣ်မၤဝဲ, ဒီးအတၢ်မၤသ့ၣ်တဖၣ်စ့ၢ်ကီးန့ၣ် မၤဝဲအဂ့ၤကတၢၢ်ဒီးမၤဝဲတုၤအဝံၣ်တစုအဃိန့ၣ် ပထံၣ်ဘၣ်လၢတုၤလၢတနံၤညါအံၤန့ၣ် ပှၤတဲအဂ့ၢ် တလၢာ်တဆီဒီးတကတၢၢ်နီတဘျီဘၣ်. အဃိဒီးပဝဲသူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီး တနံၤညါအံၤလၢပတၢ်အိၣ်မူ လၢပတၢ်ဖံးတၢ်မၤ ပအိၣ်ဒီးမူဒါသ့ၣ်တဖၣ်လၢပကဘၣ်မၤအီၤ မၤအဂ့ၤကတၢၢ်, တုၤမ့ၢ်ပမၤအဂ့ၤကတၢၢ်န့ၣ် ပှၤအါဂၤကသ့ၣ်ညါပှၤလၢအမ့ၢ် ပှၤလၢအမၤတၢ်ဂ့ၤဒီး ပတၢ်ဖံးတၢ်မၤသ့ၣ်တဖၣ်ကအိၣ်ဒီးအဘျုးအဖှိၣ် လၢပှၤလၢခံတစိၤအဂီၢ်စ့ၢ်ကီးန့ၣ်လီၤ. အဃိဒီး တၢ်ကတိၤလၢခံကတၢၢ်ဒုန့ၣ် တနံၤညါအံၤ ပဘၣ်မ့ၢ်သူၣ်ဘီၣ်သးစၢ်သ့ၣ်တဖၣ် လၢအယီၢ်ကစၢ်ခရံာ်အခီၣ်လီၤန့ၣ်လီၤ. တမ့ၢ်တၢ်လၢအကီဘၣ်, မ့ၢ်ဒၣ်တၢ်ယိယိဖိဒီးမ့ၢ်ဒၣ်တၢ်လၢအညီ လၢကစၢ်ခရံာ်ဟ့ၣ်ပှၤတၢ်အဒိအတဲာ် လၢပကဘၣ်ယီၢ်အခီၣ်လီၤ. တၢတခါန့ၣ် လၢတၢ်ဆီၣ်လီၤသး, လၢတၢ်ဆီၣ်လီၤသးနီၢ်နီၢ်အပူၤန့ၣ် ပကယီၢ်ကစၢ်ခရံာ်အခီၣ်လီၤ. ခံမံၤတမံၤန့ၣ် လၢတၢ်သးစူၤ, လၢတၢ်သးစူၤနီၢ်နီၢ်အပူၤန့ၣ် ပကယီၢ်သကိးကစၢ်ခရံာ်အခီၣ်လီၤ. ဒီးသၢခါတခါန့ၣ် လၢတၢ်ဖံးတၢ်မၤ ခီဖျိလၢပမၤတၢ်အဂ့ၤကတၢၢ်အပူၤန့ၣ်ဒီး ပကယီၢ်ကစၢ်ခရံာ်အခီၣ်လီၤ. ဒီးတနံၤညါအံၤ ပကကဲထီၣ်ခ့ခါသးစၢ် လၢအယီၢ်ကစၢ်ခရံာ်အခီၣ်လီၤ. ဒီးပှၤအါဂၤကွၢ်ထံၣ်ဒီး ကစၢ်ယွၤအလၤကပီၤကအိၣ်ဖျါထီၣ်အဂီၢ်စ့ၢ်ကီးန့ၣ်တက့ၢ်. ကလီၤဝါအတၢ်ကတိၤဖိတထံၣ်လၢအတဲဝဲဒၣ် ကလီၤဝါအတၢ်ကတိၤဖိတထံၣ်တဲဝဲဒၣ်, The pain you feel today is the strength you feel tomorrow. ခီဖျိလၢပပိာ်ကစၢ်ခရံာ်အခံဒီးပယီၢ်ကစၢ်ခရံာ်အခီၣ်လီၤအဃိန့ၣ် ပကဘၣ်ကွၢ်ဆၢၣ်မဲာ်ဒီး pain နာကျင်မှုအမျိုးမျိုးနဲ့ ကြုံတွေ့ရမှာပဲ. ပဘၣ်တူၢ်ဘၣ်ခီၣ်ဘၣ်တၢ်အကလုာ်ကလုာ်မျိုးမျိုးလီၤ. ဘၣ်ဆၣ်အသွၣ်တအိၣ်ဘၣ်. တနံၤညါအံၤ ပမ့ၢ်တူၢ်ဘၣ်ခီၣ်ဘၣ်တၢ်အဃိန့ၣ် ခဲမုၢ်ဆ့ၣ်ကီးတနံၤအံၤ ပတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်အံၤ ကကဲထီၣ်က့ၤတၢ်ဂံၢ်တၢ်ဘါအသီ လၢပတၢ်အိၣ်မူအပူၤန့ၣ်လီၤ. ဘၣ်ဆၣ်တမ့ၢ်လၢပဂံၢ်ပဘါအဃိဘၣ်, ခီဖျိလၢခရံာ်ဟ့ၣ်ပှၤတၢ်ဂံၢ်တၢ်ဘါသ့ၣ်တဖၣ်အဃိန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤ ယွၤပှၤမုၣ်ကိးဂၤဒဲး, ဒီးဆီဒၣ်တၢ်ကစၢ်ကဆိၣ်ဂ့ၤက့ၤသူၣ်ဘီၣ်သးစၢ်သ့ၣ်တဖၣ်, ဒီးပကမ့ၢ်ခ့ခါသူၣ်ဘီၣ်သးစၢ်သ့ၣ်တဖၣ်လၢ ယွၤကစၢ်ခရံာ်အလီၢ်, ဒီးပာ်ဖျါကစၢ်ယွၤအလၤကပီၤ လၢပတၢ်အိၣ်မူတုၤတၢ်လၢတၢ်ပှဲၤတစုန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်သရၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါတဘျီညါအံၤန့ၣ်လီၤ. ခဲအံၤ ပကနၢ်ဟူဘၣ်တၢ်သးဝံၣ်လၢသူၣ်ဘီၣ်သးစၢ်သ့ၣ်တဖၣ်အခါ အိၣ်ဃုာ်ဒီးတၢ်ထၢဖှိၣ်န့ၣ်လီၤ. အဆိပှၤကလုၢ်ထီၣ်န့ၢ်ပှၤတၢ်ဘၣ်မုာ်လၢအမ့ၢ် ဒီပုၢ်ဝဲၢ်ခွါစီၤဖ့ထရူၣ်န့ၣ်လီၤ. ပၢ်သးဘီယွၤဧၢ, ပစံးဘျုးနၤဒိၣ်မးလီၤ လၢပတၢ်အိၣ်မူအပူၤ နဟ့ၣ်ပှၤတၢ်အါမး လၢအကျါနဟ့ၣ်ပှၤကျိၣ်ဖိစ့ဖိလၢပကတူၢ်လိာ်ဘၣ်အီၤအဂီၢ်န့ၣ်လီၤ. ခဲအံၤဖဲထီၣ်ဆူနခီၣ်ထံးမဲာ်ညါ ပတဟဲခီလီၤဘၣ် ပဟဲစိာ်စ့ၢ်ကီးတၢ်မၤဘူၣ်ဖိတဆံတက့ၢ်န့ၣ်လီၤ. တၢ်မၤဘူၣ်သ့ၣ်တဖၣ်အမံၤစံးဘၣ်ဆၣ်ဒီးသ့စီဒီးတူၢ်လိာ်ဘၣ်အီၤလၢခရံာ်ဘီမုၢ်တၢ်ဒိၣ်ထီၣ်လဲၢ်ထီၣ်အဂီၢ်န့ၣ်တက့ၢ်. ဆိၣ်ဂ့ၤဘၣ်ဆူဖိလၢအဟ့ၣ်တၢ်ကီခီဒဲး ကဘၣ်ဘျုးဘၣ်ဆိၣ်ဂ့ၤအါထီၣ်ဆူညါန့ၣ်တက့ၢ်. လၢခရံာ်မံၤအဃိပဃ့နၤလီၤ ပၢ်သးဘီယွၤဧၢ, အၤမ့ၣ်. စံးဘျုးဘၣ်သူၣ်ဘီၣ်သးစၢ်သ့ၣ်တဖၣ်လၢဟ့ၣ်ထီၣ်ကလုၢ်ဖိလၢအမုာ်န့ၣ်လီၤ. ခဲအံၤ ပကနၢ်ဟူဘၣ်တၢ်ဘိးဘၣ်သ့ၣ်ညါမ့ၢ်ဝံၤဒီး ပဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဒိၣ်အစုပူၤန့ၣ်လီၤ. တၢ်ဘျုးလီၤ. ပဝဲသူၣ်ဘီၣ်သးစၢ်သ့ၣ်တဖၣ် ပအိၣ်ဒီးတၢ်ရဲၣ်တၢ်ကျဲၤလၢပမၤသကိးတၢ်လၢကရၢတၢ်ဖံးတၢ်မၤအပူၤန့ၣ်ဒီး မုၢ်ခံနံၤဟါခီ ကိးဟါဒဲး ဟါခီ 6 နၣ်ရံၣ်အဆၢကတီၢ်န့ၣ် ပအိၣ်ဒီးတၢ်မၤလိသကိးကစၢ်အကလုၢ်ကထါလီၤ. အဃိဒီးပထံၣ်ဘၣ်လၢသူၣ်ဘီၣ်သးစၢ်တနီၤဒုန့ၣ် ဟဲပိာ်မၢၤလီၤ. ဟဲချုးဆၢချုးကတီၢ်ဒီး ဟဲမၤလိမၤဒိးကစၢ်အကလုၢ်ကထါ 1 နၣ်ရံၣ်လီၤ. ပတၢ်ဆၢကတီၢ်မ့ၢ်ဒၣ် 6 နၣ်ရံၣ်တုၤလၢ 7 နၣ်ရံၣ် 1 နၣ်ရံၣ်ဆၢကတီၢ်လီၤ. အဃိဒီး သူၣ်ဘီၣ်သးစၢ်တနီၤလၢဟဲတတုၤဒံးသ့ၣ်တဖၣ် အိၣ်အါက့ဒံး တဘျီဃီန့ၣ် မ့ၢ်ပတၢ်ကွဲမုာ် ဒီးပဒုးသ့ၣ်နီၣ်ထီၣ်က့ၤ သူၣ်ဘီၣ်သးစၢ်ကိးဂၤဒဲး လၢတၢ်မၤလိကစၢ်အကလုၢ်ကထါအဂီၢ်န့ၣ်လီၤ. ယွၤကလုၢ်ကထါန့ၣ် မ့ၢ်တၢ်လၢအရ့ဒိၣ်ကတၢၢ် လၢပတၢ်အိၣ်မူပူၤအဃိဒီး ပကပာ်သူၣ်ပာ်သး လီၤဆီဒၣ်တၢ်ပဝဲသူၣ်ဘီၣ်သးစၢ်သ့ၣ်တဖၣ် ပကမၤဂ့ၤထီၣ်က့ၤ လၢတၢ်မၤလိကစၢ်ယွၤအကလုၢ်ကထါ လၢမုၢ်ခံနံၤဟါခီ 6 နၣ်ရံၣ်အဆၢကတီၢ်စ့ၢ်ကီးန့ၣ်တက့ၢ်. ဒီးမုၢ်ယဲၢ်နံၤဟါခီ 5 နၣ်ရံၣ်တခီ, မုၢ်ဃုနံၤဟါခီ 6 နၣ်ရံၣ် ပအိၣ်ဒီးတၢ်သုးကျဲၤကၠီသကိး တၢ်သူၣ်ဝံၣ်သးဆၢသ့ၣ်တဖၣ် လၢပစံးထီၣ်ပတြၢၤကစၢ်ယွၤလၢမုၢ်နံၤဒိၣ် လၢမ့ၢ်ဝဲဒၣ်မုၢ်အိၣ်ဘှံးနံၤအဂီၢ်စ့ၢ်ကီးန့ၣ်လီၤ. ပကွဲမုာ်ဘၣ်သူၣ်ဘီၣ်သးစၢ် ကိးဒံးနီၢ်ဂၤဒဲး ပှၤတနီၤနီၤ တဲဝဲဒၣ်လၢသးအိၣ် သးအနံၣ်အလါ တၢ်န့ၣ်တအိၣ်လၢၤဘၣ်အဃိဒီး သးတဟဲလၢၤဘၣ်. သုတမ့ၢ်ဒ်န့ၣ်တဂ့ၤ, သးစၢ်အဆၢကတီၢ်န့ၣ် ပဝဲလၢပအိၣ်လၢဆၢကတီၢ်ခဲအံၤလီၤ. အဃိဒီး ပဝဲသူၣ်ဘီၣ်သးစၢ်ကိးဂၤဒဲး ပကပာ်သူၣ်ပာ်သးလၢတၢ်သုးကျဲၤကၠီတၢ်သူၣ်ဝံၣ်သးဆၢ ဟါခီ မုၢ်ယဲၢ်နံၤဟါခီ 5 နၣ်ရံၣ်တခီ, မုၢ်ဃုနံၤဟါခီ 6 နၣ်ရံၣ် လၢတၢ်ကၠီသကိးတၢ်သူၣ်ဝံၣ်သးဆၢ တၢ်လီၢ်တၢ်ကျဲန့ၣ် မ့ၢ်ဒၣ်လၢသရိာ်စိမိၤအံၤအပူၤန့ၣ်လီၤ. ပှၤလၢအတဟဲတတုၤပူၤနီတဘျီသ့ၣ်တဖၣ်ဒုန့ၣ် ပဘိးဘၣ်သ့ၣ်ညါလီၤတၢ်လီၢ်တၢ်ကျဲ တၢ်လီၢ်တၢ်ကျဲတဘျီဃီစ့ၢ်ကီးန့ၣ်လီၤ. မ့ၢ်ဒၣ်လၢသရိာ်စိမိၤအံၤအပူၤန့ၣ်လီၤ. ပကပာ်သူၣ်ပာ်သးလၢတၢ်မၤဂ့ၤထီၣ် သူၣ်ဘီၣ်သးစၢ် တၢ်ကၠီတၢ်သးဝံၣ် ဒီးတၢ်စံးထီၣ်ပတြၢၤကစၢ်ယွၤအဂီၢ်စ့ၢ်ကီးန့ၣ်လီၤ. နွံလၢအကဟဲဒု ယကဃ့ခွဲးတနွံဘၣ်နီၤ ယတအိၣ်ဘၣ်. အဃိဒီး ယကပာ်တ့ၢ်လၢ သရၣ်လါဒိၣ် ဒီးပသရၣ်ဒိၣ်သ့ၣ်တဖၣ် ဒီးခဲကခံနွံတနွံမး ပကက့ၤထံၣ်လိာ်ကဒီးပသးစ့ၢ်ကီးန့ၣ်လီၤ. တၢ်ဘျုးလီၤ. ပစံးဘျုးကစၢ်ယွၤဒိၣ်မးလီၤ. ဒီးပဝဲသ့ၣ်တဖၣ်တုၤဝဲဒၣ်လၢတၢ်ဆၢကတီၢ်တကတီၢ် လၢပကမၤန့ၢ်ဆူၣ်န့ၣ်လီၤ. ယဲယထံၣ်လီၤဒ်န့ၣ်လီၤ. ဘၣ်မနုၤလဲၣ်ဆိုတော့ ပဝဲလၢပဟဲဘါယွၤန့ၣ် ပမၤန့ၢ်တၢ်ဆိၣ်ဂ့ၤမးတကးဘၣ်, ပကမၤန့ၢ်စ့ၢ်ကီးဝဲဒၣ် ခိၣ်ဖးအံၤအိၣ်ဒံးလၢဟီၣ်ခိၣ်လီၤ. မ့ၢ်နအိၣ်မူလီၤပလိာ်ဒီးကစၢ်ယွၤတထးဃီမး, ခိၣ်သလုးလၢကစၢ်ကတဲာ်ကတီၤသ့ၣ်တဖၣ်မး, အါန့ၢ်ဒံးတနံၤအံၤဆူၣ်လၢပမၤန့ၢ်လီၤ. အဃိန့ၣ်တဟါညါအံၤ ပကွဲမုာ်ဘၣ်သူၣ်စၢ်သးဘီၣ်သ့ၣ်တဖၣ် လၢအနာ်လီၤအသး, တဟါညါအံၤ ပသရၣ်အတၢ်ဟ့ၣ်ခီဟ့ၣ်နီၤန့ၣ် ဟဲထီၣ်လၢတၢ်သးဆူၣ် တၢ်သးဒူနီၢ်နီၢ်, ပတကိးထီၣ်လၢၤဘၣ်, ပကိးထီၣ်သုပသ့ၣ်ခါကၢ်, ခရံာ်တၢ်အိၣ်ဖှိၣ်ဖိဒီး ဟဲဘါယွၤကနၣ်ကစၢ်ကလုၢ်ကထါဒီး မၤတဘၣ်ဃးသ့ၣ်ခါကၢ် ဟဲထီၣ်တၢ်သ့တၢ်, ယကခိးတုၤတဟါညါဖဲဟဲထီၣ်တုၤလၢပမံစဲးအသိးလၢာ်လီၤ. ကဲပိာ်မုၣ်တဂၤပိာ်ခွါတဂၤ ပမ့ၢ်ဘၣ်ကိးထီၣ်သုန့ၣ် သးစၢ်သ့ၣ်ခါကၢ်, အတဲသးစၢ်န့ၣ်မးလၢ ပ့ၢ်ပ့ၢ်ရှါရှါ, နာ်က့ဝဲပသးစၢ်လၢ ကငါ ကငါတဲနီၤ, ပ့ၢ်ပ့ၢ်ရှါရှါ, အဃိန့ၣ် ပှၤတဲ တဘျီဃီဟဲဃ့ၢ်ထီၣ်ဘျီ ပပပပဒီးဝံသး, ကဲ ကဘၣ်မ့ၢ်ဒ်န့ၣ် အမါတဂၤဆၢထၢၣ်, ယဆိကမိၣ်သးကဲလဲၤစးသး လဲၤဒိအီဖိထံအီၤ, ကဲ ပိာ်မုၣ်တဖၣ်အီၤ, ယဆိကမိၣ်ပတၢ်ဘါယွၤကၠိဒ်ပှၤတစူၢ်ဃာ်ပှၤခံဒီးမုၢ်လံၢ်နီတဂၤ, ပှၤဂဲၤဆၢထၢၣ်တန့ၢ်လၢအဆ့ၣ်ထံဒိၣ်နီတဂၤ, ကဲ ပိာ်မုၣ် ပိာ်ခွါဒ်အံၤ သရၣ်ယိၤၡ့ယၤ, ဟါ, တၢ်ခါအံၤပိာ်မုၣ်သ့ၣ်ခၣ်စး, ဝဲပတမ့ၢ်ပိာ်မုၣ်ပသ့ၣ်ခၣ်တစး, ပှၤလၢအမ့ၢ်ပိာ်မုၣ်လၢအသ့ၣ်ခၣ်စး ကဘၣ်မ့ၢ်ဒ်န့ၣ်, တၢ်လၢပှၤသးစၢ်န့ၣ်ကဘၣ်မ့ၢ်ဒ်န့ၣ်, သးစၢ်အခံခါတၢ်ကွၢ်, အခံဃၢတပီၢ်န့ၣ်, ကဲ, မ့ၢ်တဟါညါဒ် ပကသံကွၢ် ပဘျ့မ့ၢ်ခွါခံဂၤ, တဟါညါအံၤပသရၣ်ဟ့ၣ်သါ, အဝဲဒၣ်ဟ့ၣ်ခီဟ့ၣ်နီၤတၢ် လံာ်စီဆှံအဆၢသ့ၣ်တဖၣ်, လီၤဆီဒၣ်တၢ် လၢ လံာ်စီဆှံအသီပူၤန့ၣ်, တၢ်ဂ့ၢ်ဘၣ်ဃးဒီး တဟါညါအံၤတၢ်ကစီၣ်န့ၣ်, ပကသံကွၢ်ဆိလၢ ပပဒ့မုၣ် လံာ်စီဆှံအဆၢလၢအဝဲဒၣ်ဟ့ၣ်ဝဲဒၣ်န့ၣ်, နတိၢ်နီၣ်အီၤန့ၣ်ထဲလဲၣ်, ဒီးနတိၢ်နီၣ်အီၤအသိးန့ၣ်မ့ၢ် နရူးအီၤဘၣ်ထဲလဲၣ်. ကဲမၤဆိလၢ ပဒ့မုၣ် ကဲမၤသီဧါ, နကွၢ်မၤသီ, ကဲတရှဲကစၢ် 1 ပ့းတရူးအဆၢဒိၣ် 2 အဆၢဖိ 21, အဂ့ၢ်ဒ်အံၤ, သုဒိးတၢ်ကိးန့ၢ်သုဆူအဝဲန့ၣ်လီၤ. အဂ့ၢ်ဒ်အံၤ, ခရံာ်ဒိးတၢ်လၢပဃိ, ဒီးပာ်လီၤတဲာ်အဒိအတဲာ် ဒ်သိးပကယီၢ်အခီၣ်လီၤန့ၣ်လီၤ. နဲရူးဘံလီၤဘၣ်. အန့ၣ်မ့ၢ်စဲးသုကွၢ်တၢ်နီၤဖး နမၤဘၣ်ကဘၣ်ထဲ နရူးရူးလီၤ မ့ၢ်နကနၢ်ဟူဘၣ်တလဲၣ် နာ်က့ဒ်လဲၣ်ဒ်လဲၣ်ဂ့ၤ, စံးဘျုးကစၢ်ယွၤ လၢပဒ့မုၣ်အဝဲဒၣ် စံးဆၢကဘၣ်မ့ၢ်ဒ်န့ၣ်, ကဘၣ်မ့ၢ်ဝဲဒၣ်ဒ်န့ၣ်, ကဲ, သရၣ်ယိၤၡံယၤ အဝဲဒၣ်ဒ် သုဘၣ်ကွၢ်လိပဒ့ခွါယိၤၡံယၤနီၤ, အဝဲဒၣ် ဖျိထီၣ်လံ, ဖျိထီၣ်ဝဲဒၣ်တီၤ 10 ခါပာ်ဒီးဒံၣ်ဖိတၢ်ဖိဝဲ, အဃိန့ၣ် ကဲ, ပဒ့ခွါ, တနံၤညါအံၤ နမၤလိန့ၢ်တၢ် လၢတၢ်ကစီၣ်အဖီခိၣ် လၢ သရၣ်ဟ့ၣ်ခီဟ့ၣ်နီၤတၢ်အကျါ, တၢ်လၢနမၤလိန့ၢ် တသုကွၢ်တၢ်နီၤဖးတၢတၢ်နီၤဖးခံဘၣ်နီၤ, တၢ်လၢနမၤလိန့ၢ် ပတၢ်ဆီၣ်လီၤပသးမ့ၢ်တအိၣ်န့ၣ် ပယီၢ်ကစၢ်ခရံာ်အခီၣ်လီၢ်တန့ၢ်ဘၣ်. အတဘီဒ်ပာ် ကဲခံဘီတဘီ, တၢ်ဆီၣ်လီၤသးမ့ၢ်တအိၣ်ဒ်မ့ၢ်စဲဃဲ, နပိာ်ကစၢ်ခရံာ်အခီၣ်လီၢ်တသ့စဲဃဲဘၣ်. ကဲ, တၢ်ခံဘီတဘီလၢနမၤန့ၢ်တၢ်မနုၤလဲၣ်. ပကဘၣ်အိၣ်ဃုာ်ဒီးတၢ်ဝံသးစူၤမ့ၢ်နီၤ, ပကယီၢ်ခရံာ်အခီၣ်လီၢ်ကန့ၢ်အီၤန့ၣ် ပဝံသးစူၤတၢ်ကဘၣ်ကဲစ့ၢ်ကီး. ဝံသးစူၤတၢ်ကီး သ့ၣ်နၢ်ဟူဧါ, အဝဲတဲဘၣ်သု နသ့ၣ်နၢ်ဟူဧါလီၤ, တဲစ့ၢ်ကီးပှၤလီၤဆီပဘၣ်တၢ် ကဲတၢ်နီၤဖးသၢ တၢ်ဖံးတၢ်မၤ, တၢ်ဖံးတၢ်မၤ တၢ်မနုၤတၢ်ဖံးတၢ်မၤ ဘၣ်က့ၤပာ်စံၣ်ဧိၤမၤဧိၤပှဲၤဒ်န့ၣ်နၤ, တၢ်ဖံးတၢ်မၤ တၢ်မနုၤတၢ်ဖံးတၢ်မၤ နမၤတဲပၠးဆံးခိၣ်န့ၣ်, တၢ်ဖံးတၢ်မၤ ကစၢ်ခရံာ်န့ၣ် တအိၣ်ကလီဘၣ်. အဝဲန့ၣ် ဖဲလၢတၢ်ဆၢကတီၢ်မ့ၢ်ချုးအဆၢကတီၢ်န့ၣ် အဝဲမၤတၢ် ကစၢ်ခရံာ်န့ၣ် ခံနူၤပှဲၤန့ၣ် 20 ပှဲၤယၤ, 18, ကစၢ်ခရံာ်အသးအိၣ်လၢ 30 ဝန်းကျင်လီၤ. 30 ဖဲန့ၣ် အဝဲဒၣ်စးမၤတၢ်လံ. အဃိန့ၣ် တနံၤအံၤ သူၣ်စၢ်သးဘီၣ်သ့ၣ်တဖၣ်, ပဝဲသ့ၣ်တဖၣ် ပကပာ်သူၣ်ပာ်သး လၢတနံၤအံၤ သရၣ်ဟ့ၣ်ခီဟ့ၣ်နီၤတၢ်အဖီခိၣ်, အဃိန့ၣ် တနံၤအံၤန့ၣ် ဝဲဘၣ် တၢ်န့ၣ် သံသယရှင်းလီၤ ဘၣ်မနုၤလဲၣ်ဆို ပှၤလၢ confident သ့ၣ်တဖၣ် အဝဲသ့ၣ်ဟဲထီၣ်ဒီးစံးဆၢဝဲဒၣ်အဃိန့ၣ်, တနံၤအံၤ ပဒ့ခွါသရၣ်ဟ့ၣ်သါ အဝဲဒၣ်ဃ့ဆိဃာ်အခွဲးလံ, ဘၣ်ဆၣ်တချုးလၢအဝဲဒၣ် လဲၤဒီးအိၣ်က့ၤဝဲဒၣ်အဖိဒီးအမါန့ၣ် တနံၤအံၤကဟ့ၣ်န့ၢ်ဝဲဒၣ်ဆူၣ် လၢပဒ့ခွါက့ၤအဝဲဒၣ်ဟ့ၣ်ခီဟ့ၣ်နီၤတၢ်အဂ့ၤကတၢၢ် လၢတဟါညါအံၤန့ၣ်လီၤ. ကဲ ပကတဲစ့ၢ်ကီးဘၣ်ဝဲသ့ၣ်တဖၣ် တၢ်ဘျုးဒိၣ်မးန့ၣ်လီၤ. မ့ၢ်လၢတၢ်ရဲၣ်တၢ်ကျဲၤအဂုၤအဂၤဒိၣ်လၢဘၣ်အဃိသတးဒီး ပစံးဘျုးဘၣ်ကစၢ်ယွၤလၢဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတဘျီညါအံၤ ခီၣ်ထံးတုၤလၢကတၢၢ်လၢသးဝဲဂ့ၤဂ့ၤဘၣ်ဘၣ်, ဒီးပစံးဘျုးဘၣ်စ့ၢ်ကီး ပှၤလၢအဒ့တၢ်မ့ၢ်ဂ့ၤ, ပှၤလၢအကွၢ်ဆၢဖီကဟၣ်မ့ၢ်ဂ့ၤ, ပှၤလၢအဒိတၢ်ဂီၤမ့ၢ်ဂ့ၤ, ဒီးပစံးဘျုးဆိဘၣ်ပသရၣ်ဒိၣ် လၢကဘါထုကဖၣ်န့ၢ်ပှၤတၢ်မ့ၢ်ဂ့ၤ, ဒီးအဒိၣ်အါပစံးဘျုးဘၣ် ပှၤဂီၢ်မုၢ်လၢမၤချုးမၤဒါအသးဒီး ဟဲဘူၣ်ထီၣ်ဘါထီၣ်တၢ်န့ၣ်လီၤ. ခဲအံၤ ပကလဲၤလၢတၢ်ထုကဖၣ်အဆၢကတီၢ်န့ၣ်လီၤ. အဆိပကသးဝံၣ်တၢ်ထုကဖၣ်အဆၢကတီၢ်ထဲတဆၢမ့ၢ်ဝံၤဒီး ပသရၣ်ဒိၣ်ကဃ့ကဘါထုကဖၣ်တၢ်န့ၣ်ဒီး ကဆိၣ်ဂ့ၤပျၢ်တၢ်န့ၣ်လီၤ. အဘၣ်ပၢ်ဧၢ, ပစံးဘျုးနၤဒိၣ်မးလီၤ. သူၣ်စၢ်သးဘီၣ်သ့ၣ်တဖၣ်အိၣ်အါမးလီၤ. ဘၣ်ဆၣ်လၢကစၢ်အမဲာ်ညါဒ်တအါဘၣ်. အါတက့ၢ်အိၣ်ဝဲဒၣ်လၢတၢ်လၢအဝဲသ့ၣ်တဖၣ်အမုၢ်လၢ်ဝဲသ့ၣ်တဖၣ်န့ၣ်လီၤ. ပနၢ်ဟူဘၣ်လၢကီၢ်ပယီၤထးခီ တၢ်လီၢ်တနီၤနီၤ ကျၢ casino သ့ၣ်တဖၣ်အိၣ်တၢ်လီၢ်သးစၢ်ပှဲၤပှဲၤလီၤ. လၢပကီၢ်ကညီကီၢ်ဒၣ်လဲာ် ပနၢ်ဟူဘၣ်လၢ casino သ့ၣ်တဖၣ်န့ၣ် သးစၢ်သ့ၣ်တဖၣ်အိၣ်ဝဲဒၣ်ပှဲၤပှဲၤ, တမ့ၢ်ထဲပိာ်ခွါဘၣ်, ပိာ်မုၣ်စ့ၢ်ကီးပာ်ဝဲဒၣ်, တနီၤကဲထီၣ်ဝဲဒၣ်တၢ်အိၣ်ပံၤအကုၢ်, တနီၤကဲထီၣ်တၢ်အိၣ်ကသံၣ်ဃ့အကုၢ်သ့ၣ်တဖၣ်, ဒီးတနီၤကဲထီၣ်ဝဲဒၣ် gambling သ့ၣ်တဖၣ်အကုၢ်, တနီၤလၢတၢ်တၤကျိၣ်တၤစ့အကုၢ်န့ၣ်လီၤ. လၢအကျါန့ၣ် သူၣ်စၢ်သးဘီၣ်သ့ၣ်တဖၣ် လၢအဝဲသ့ၣ်တဖၣ် အသးစၢ်ဒ်ဆၢကတီၢ်မ့ၢ်ပှၤသ့ၣ်တဖၣ်လၢသ့ၣ်ညါကစၢ်ယွၤ, ဒီးအဝဲသ့ၣ်တဖၣ်အိၣ်လၢကစၢ်ယွၤအမဲာ်ညါ, လၢတၢ်မၤလၤကပီၤက့ၤကစၢ်ယွၤ, တၢ်လၢ်လၢအိၣ်ဒီးအီၤ, လၢတၢ်စံးထီၣ်ပတြၢၤ, လၢတၢ်သူၣ်ဝံၣ်သးဆၢ, လၢတၢ်နၢ်ဟူမူထွဲကစၢ်အကလုၢ်ကထါ, သးစၢ်ဒ်သ့ၣ်တဖၣ်လီၤ. မုၢ်တနံၤကမ့ၢ်က့ၤခါဆူညါခိၣ်နၢ်သ့ၣ်တဖၣ် ကဲထီၣ်ပှၤမံၤဟူသၣ်ဖျါလၢအဘၣ်, ကဲထီၣ်ပှၤဖျိးစိလၢထံလၢခိ, ကဲထီၣ်ပှၤမံၤဟူသၣ်ဖျါလၢထံလီၢ်ကီၢ်ပူၤထံဂၤကီၢ်ဂၤ, ကဲထီၣ်ပှၤပၢတၢ်ပြးတၢ်သ့ၣ်တဖၣ်, ကဲထီၣ်ပှၤသ့ၣ်တဖၣ်လၢယွၤအမံၤဘၣ်တၢ်စံးထီၣ်ပတြၢၤလၢအီၤ, ကဲထီၣ်ပှၤဒိၣ်တုာ်ခိၣ်ပှဲၤ ပှၤလုၢ်ဒိၣ်ပှ့ၤဒိၣ်တုၤဒၣ်လဲာ်လၢကိတိာ်ခိၣ်တလၢာ်သ့ၣ်တဖၣ် ပဆၢဂ့ၤအဝဲသ့ၣ်လီၤ. အဂ့ၢ်ဒ်လဲၣ် ကစၢ်ဧၢ, တနံၤညါအံၤ အဝဲသ့ၣ်မ့ၢ်တုၤလီၤဂီလီၤလၢတၢ်အဲၣ်ယွၤပျံၤယွၤမး, အဝဲသ့ၣ်တၢ်ဒိၣ်ထီၣ်ဆူညါ လၢတၢ်လဲၤလၢတၢ်ဖံးတၢ်မၤ လၢတၢ်ဖျိဆူထံဂၤကီၢ်ဂၤ, လၢတၢ်မၤလိမၤဒိး, ကမ့ၢ်ပှၤသ့ၣ်တဖၣ်လၢဆၢထၢၣ်ခီဖျိလၢယွၤဆၢထၢၣ်လၢအမဲာ်ညါအဃိန့ၣ်လီၤ. တၢ်ညါအံၤပသးခုလၢပစံးဘျုး ကစၢ်ယွၤလၢဟ့ၣ်ပှၤကလုၢ်ကထါလၢပကဘၣ်ယီၢ်ကစၢ်ခရံာ်အခီၣ်လီၢ်လီၤ. ဘၣ်ဆၣ်တနံၤညါအံၤ ပဝဲအံၤန့ၣ် ပတယီၢ်ကစၢ်ခရံာ်အခီၣ်လီၢ်ဘၣ်. ပလဲၤထိၣ်ပခီၣ်လီၢ်ဒီးခရံာ်န့ၣ် ပြဿနာလီၤ. ပမၤသ့ တလိၣ်ယွၤဘၣ်န့ၣ် ပဂံၢ်ပဘါအိၣ် တလိၣ်ဘၣ်တၢ်သ့ၣ်တဖၣ်အံၤ အါတက့ၢ်သးစၢ်သ့ၣ်တဖၣ်လီၤ. အဝဲသ့ၣ်နာ်လီၤအဂံၢ်ဘါ, နာ်လီၤဝဲဒၣ်တၢ်ကူၣ်သ့ကူၣ်ဘၣ်, နာ်လီၤဝဲဒၣ်တၢ်စိတၢ်ကမီၤန့ၣ် ကဘၣ်ယီၢ်ကစၢ်ခရံာ်အခီၣ်လီၢ် တယီၢ်ဘၣ် မ့ၢ်တခီထိၣ်ခရံာ်အခီၣ်လီၢ်ဒီးအဝဲသ့ၣ်အခီၣ်လီၢ်အဃိဒီး တနံၤညါအံၤ ပကမၤတ့ၢ်လံအါဘျီ လၢတၢ်စံၣ်စိၤတဲစိၤအပူၤ သူၣ်စၢ်သးဘီၣ်လၢအထိၣ်အခီၣ်လီၢ်ဒီးခရံာ်ဒ်သိးမ့ၢ် Beatles, Titanic ကဘီသ့ၣ်တဖၣ်, ဒ်န့ၣ်အသိးကစၢ်သးဘိယွၤဧၢ, Marilyn Monroe သ့ၣ်တဖၣ်, အဝဲသ့ၣ်တဖၣ်အဂ့ၢ်ပှၤက့ၤတဲက့ၤဒီးနကနၣ်တမုာ်ဘၣ်. အဝဲသ့ၣ်ထိၣ်ဝဲဒၣ်အခီၣ်လီၢ်ဒီးခရံာ်သ့ၣ်တဖၣ်လီၤ. အဃိတနံၤညါအံၤ သူၣ်စၢ်သးဘီၣ်သ့ၣ်တဖၣ် သုတမ့ၢ်ပှၤလၢအထိၣ်အခီၣ်လီၢ်ဒီးခရံာ်တဂ့ၤ. မ့မ့ၢ်ကမ့ၢ်ပှၤလၢအယီၢ်ကစၢ်ခရံာ်အခီၣ်လီၢ် လၢတၢ်ညါအံၤကစၢ်ကလုၢ်ကထါသိၣ်လိပှၤအသိး, လၢမ့ၢ်ဒၣ်တၢ်ဆီၣ်လီၤသး လၢပှၤခဲလၢာ်အဖီလာ်, ဒ်န့ၣ်အသိး တၢ်အိၣ်ဒီးတၢ်သးစူၤ လၢဝံသးစူၤပှၤတုၤမုၢ်မဆါတနံၤအံၤ တဟဲက့ၤဒံးဘၣ်, မ့ၢ်ဟဲက့ၤက့ၤတမ့ၢ် ပကပိာ်အခံနီတဂၤဒံးဘၣ်. ကိးဝဲဒၣ် လၢပဝဲသ့ၣ်တဖၣ်ကိးဂၤဒဲး ပကမ့ၢ်ပှၤလၢအပိာ်က့ၤဝဲဒၣ်တၢ်ပီၢ်ယၢ်လီၤက့ၤအသးကျဲ, ဒီးတကးဒံးဘၣ် ကစၢ်ခရံာ်မုၢ်ဆါမုၢ်နၤ အဝဲဒၣ်အိၣ်ဘှံးတချ့ဘၣ်, မ့ၢ်ပှၤတဂၤလၢမၤတၢ်လၢယွၤအလၤကပီၤကအိၣ်ဖျါဒ်ဝဲဒၣ်စံးဝဲဒၣ်အသိး, ပှၤလၢအမၢလီၤယၤတဂၤအတၢ်မၤန့ၣ် ယကဘၣ်မၤလၢမုၢ်ဆါခီလီၤ. မုၢ်နၤလၢပှၤမၤတၢ်မနုၤမးတသ့ဘၣ်န့ၣ် ကဟဲဝဲဒၣ်လီၤ. အဃိတနံၤအံၤ ပထံၣ်ဘၣ်လၢကစၢ်ခရံာ် မ့ၢ်ပ ID လီၤ. မ့ၢ်ပ idol လီၤ. ကစၢ်ခရံာ်မ့ၢ်ဝဲဒၣ် ပှၤတဂၤလၢဆှၢပှၤလီၤ. အါတက့ၢ်ပဝဲသ့ၣ်တဖၣ် ပလဲၤတၢ်လၢပတၢ်ဆိကမိၣ်လီၤ. ဘၣ်ဆၣ်တနံၤအံၤ ပကြၢးလဲၤတၢ်လၢခရံာ်အတၢ်ဆှၢပှၤန့ၣ်လီၤ. ဆှၢဘၣ်သူၣ်စၢ်သးဘီၣ်ကိးဂၤဒဲးဒီး တနံၤအံၤကစၢ်ကလုၢ်ကထါလၢပနၢ်ဟူအီၤန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤမၤစၢၤပဒ့ခွါသရၣ်ဟ့ၣ်သါ, ဒ်မ့ၢ်သးစၢ်တၢ်အိၣ်ဖှိၣ်သရၣ်တဂၤအသိး မၤဝဲအဂ့ၤကတၢၢ် ဟ့ၣ်လီၤသး ဒိးပၢဒိးဆှၢသးလၢကစၢ်ဒီးတကးဒံးဘၣ် ဆှၢတ့ၢ်လံခိၣ်နၢ်သ့ၣ်တဖၣ်, သူၣ်စၢ်သးဘီၣ်သ့ၣ်တဖၣ် လၢကျဲမ့ၢ်ထူကျဲမ့ၢ်ယွၤအဃိဒီး ပဆၢဂ့ၤအီၤကဘၣ်ဆိၣ်ဂ့ၤလၢနၤတကးလၢအဃိ သးသမူအါမးကဒိးန့ၢ်က့ၤတၢ်အုၣ်က့ၤခီၣ်က့ၤတကးဒံးဘၣ် နကဆိၣ်ဂ့ၤအီၤ လၢနဘီနမုၢ်တၢ်သးခုကစီၣ်တၢ်ဖံးတၢ်မၤ ဆိၣ်ဂ့ၤဘၣ်စ့ၢ်ကီးမၤသးဘိ ဆိၣ်ဂ့ၤအဖိမုၣ်ဖိ တကးဒံးဘၣ် နွံဟးထီၣ်အဝဲဒၣ်အိၣ်ဒီးတၢ်လဲၤတၢ်က့ၤ လၢကလဲၤအိၣ်က့ၤဝဲဒၣ်ဖိမါ ဃိဘါထုကဖၣ်လၢနကလဲၤတၢ်ဒီးအီၤ နကဆိၣ်ဂ့ၤအီၤ တၢ်ခဲလၢာ်ကဘၣ်လီၤဘၣ်စး ဒီးကစၢ်သးဘိယွၤဧၢ ကလဲၤဘၣ်ဂ့ၤဂ့ၤဘၣ်ဘၣ် ထွဲစုထွဲကီၢ်ခဲလၢာ် ဒီးတကးဒီးခဲက့ၤတုၤဘၣ်ဂ့ၤဂ့ၤဘၣ်ဘၣ် ဘၣ်လီၤဘၣ်စးအီၤ မၤစၢၤဘၣ်အီၤန့ၣ်တက့ၢ်. ကစၢ်ဧၢ, ပဝဲသ့ၣ်တဖၣ် ပဂံၢ်စၢ်ဘါစၢ်လီၤ. ဘၣ်ဆၣ်တနံၤအံၤ ပျဲနသးစီဆှံသိၣ်လိပှၤလၢပကထိၣ်ကဆှၣ်လီၤပသးလၢကစၢ်အမဲာ်ညါန့ၣ်တက့ၢ်. ပအိၣ်ဒီးပသရၣ်မုၣ်မူခုၣ်လီၤ. မ့ၢ်ဝဲဒၣ်ပှၤသးစၢ်တဂၤလီၤ. အခဲအံၤဝဲဒၣ်ဘၣ်လဲၤထံၣ်ထီၣ်ဝဲဒၣ်အပသိၣ်ပူၤထံလၢဝ့ၢ်တကူၣ်လီၤ. ကစၢ်သးဘိယွၤဧၢ, ပဘါထုကဖၣ်လီၤ. အဝဲဒၣ်ဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါလီၤ. ဘၣ်ဆၣ်တနံၤအံၤ ကစၢ်လၢပဘါအီၤန့ၣ် တမ့ၢ်ကစၢ်တဂၤလၢမၤတၢ်တသ့ဘၣ်. မၤတၢ်ခဲလၢာ်သ့အဃိ ပဒိးအးလီၤပသရၣ်မုၣ်မူခုၣ်, ဒီးတၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ်လၢပှၤနစၤရ့းဖိယ့ၣ်ၡူးခရံာ် လၢမၤတၢ်သ့, မၤသီထီၣ်တၢ်သ့, မၤဘျါက့ၤတၢ်န့ၣ်, ထဲဝဲဒၣ်အစိကမီၤတဘီန့ၣ် ပှၤဆါသ့ၣ်တဖၣ်ဘျါက့ၤဝဲဒၣ်အဃိန့ၣ်, ပယူာ်ထီၣ်ပသးဒီးဘါထုကဖၣ်လၢကစၢ်ဖိမုၣ်တဂၤအံၤ အတၢ်ဟဲက့ၤကပှဲၤဒီးတၢ်စိတၢ်ကမီၤတၢ်ဂံၢ်တၢ်ဘါဒ်ပှၤအသီတဂၤအသိး, လၢကစၢ်ယွၤကစူးကါဒံးအီၤဒိၣ်ဒိၣ်မုၢ်မုၢ်န့ၣ်တက့ၢ်. ဆိဘၣ်စ့ၢ်ကီးဒ် ဖိမုၣ်သ့ၣ်တၢ်ဆှုၣ် အဝဲဒၣ်အိၣ်ဒီးယံာ်ပျါလ့မတၤ ဘါထုကဖၣ်လၢအဂီၢ်လီၤ. ကစၢ်ဧၢ, တနံၤညါအံၤ ပဘါထုကဖၣ်လၢဖိမုၣ်အဂီၢ် နကဆိၣ်ဂ့ၤအီၤ, ဒီးမၤဘျါက့ၤတၢ်ဆူးတၢ်ဆါ ပအိၣ်ဒီးဖိခွါစၢ်လီၤလး လၢအခီၣ်မၤဘျၢဝဲတန့ၢ်ဘၣ်အိၣ်လၢအနံၣ်လံ, မိၢ်လၢဘၣ်အံးထွဲကွၢ်ထွဲအီၤစ့ၢ်ကီး ပဆၢဂ့ၤအီၤ, ဒီးဖိခွါအံၤမ့ၢ်ဖိခွါသးစၢ်လီၤ. နဆိၣ်ဂ့ၤအီၤမုၢ်တနံၤ ဟးထီၣ်က့ၤလီၤက့ၤကသ့ တကးဒံးဘၣ် ကစၢ်သးဘိယွၤဧၢ, ပဘါထုကဖၣ်စ့ၢ်ကီးလၢသူၣ်စၢ်သးဘီၣ်သ့ၣ်တဖၣ်အကျါ, လၢပအိၣ်စ့ၢ်ကီးဒီး ပဖိခွါထံကီၢ်ဖျီစိ နကဆိၣ်ဂ့ၤအီၤ, တကးဒံးဘၣ်ယွၤပကစၢ်ဧၢ, ဘါထုကဖၣ်စ့ၢ်ကီးလၢဖိခွါစီၤဒါ နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ, ဆၢဂ့ၤဘၣ်စ့ၢ်ကီးဒံး ကစၢ်ဖိခွါလၢအမ့ၢ်ဝဲဒၣ် တဲာ်ကွဲးထူ လၢအဝဲဒၣ်အကီၢ်ညီ, ဘါထုကဖၣ်လၢကစၢ်ကမၤဘျါက့ၤအီၤတကး ဖိမုၣ်နီၢ်ကွဲးဖီလၢအကီၢ်ချံတခါအံၤ ကစၢ်ကမၤဘျါက့ၤအီၤ ဒ်န့ၣ်အသိးမၤဘီ ကစၢ်အဘျုးအဖှိၣ်လီၤ. ကစၢ်သးဘိယွၤ အဝဲကလံၤမၤတံာ်တာ်ဘၣ်ဆၣ် ဟးထီၣ်က့ၤလီၤက့ၤသ့စုတခီဒုး တမၤတၢ်ဂ့ၤဘၣ်ဘၣ်ဒံးဘၣ် နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဘၣ်သူၣ်စၢ်သးဘီၣ်သ့ၣ်တဖၣ် လၢအိၣ်ဝဲဒၣ်လၢထံလီၢ်ကီၢ်ပူၤလီၤ. ဒီးတိာ်ပာ်လၢကခါထီၣ်ဆူထံဂၤကီၢ်ဒီး ပုၢ်ဒ့ခွါအါမံၤသ့ၣ်တဖၣ် နကဆိၣ်ဂ့ၤအီၤ, ဒီပုၢ်ဝဲၢ်မုၣ်ကလုၢ်စိသ့ၣ်တဖၣ် နကဆိၣ်ဂ့ၤအီၤန့ၣ်တက့ၢ်. တကးဒံးဘၣ် ပအိၣ်ဒီးပုၢ်ဒ့ခွါသ့ၣ်တဖၣ်လၢကလဲၤဖံးလဲၤမၤလၢထံဂၤကီၢ်သ့ၣ်တဖၣ်, ပုၢ်ဒ့ခွါပာ်စၢ်သ့ၣ်တဖၣ်, ပုၢ်ဒ့ခွါစီၤခုၣ်ဂ့ၤဒိၣ်န့ၢ်ဆူသ့ၣ်တဖၣ်, ဒီးတကးဒံးဘၣ် ကစၢ်သးဘိယွၤဧၢ, အဲၣ်ကျၢၤသ့ၣ်တဖၣ် နကဆိၣ်ဂ့ၤအီၤ, လၢအဝဲသ့ၣ်ကလဲၤခါထီၣ်ဆူထံဂၤကီၢ်ဒီးကလဲၤဖံးလဲၤမၤခီဝဲဖးယံာ်လံ. ကစၢ်သး နကဆိၣ်ဂ့ၤဝဲသ့ၣ်တဖၣ်ကိးဒံနီၢ်ဂၤဒဲး, ဒီးတကးဒံးဘၣ် ကစၢ်သးဘိစ့ၢ်ကီးဒီး ကစၢ်ဖိမုၣ်ခွါလၢလဲၤဖံးလဲၤမၤတၢ်လၢထံဂၤကီၢ်ဂၤသ့ၣ်တဖၣ် ဆိၣ်ဂ့ၤဝဲသ့ၣ်, ကမ့ၢ်ပှၤသ့ၣ်တဖၣ်လၢအိၣ်ဆူၣ်အိၣ်ချ့ ဒီးထံၣ်ဒီးခိၣ်နၢ်သ့ၣ်တဖၣ်လၢအဂ့ၤဒီးကမၤဘၣ်တၢ်ဂ့ၤဂ့ၤဘၣ်ဘၣ်အီၤ မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤ ပအိၣ်ဒီးသးစၢ်အါမး လၢအဝဲသ့ၣ်တဖၣ် လဲၤဖံးလဲၤမၤတၢ်အါတက့ၢ်ဒ် မ့ၢ်ပှၤမၤသ့ၣ်ဝၣ်ကစီတၢ်ဖံးတၢ်မၤသ့ၣ်တဖၣ်, တနီၤလၢတၢ်နီၣ်သိလ့ၣ်, တနီၤလၢဆီၣ်ကြၢးတၢ်ဖံးတၢ်မၤ, တနီၤလၢတၢ်ထုးစံၣ်မၤဝဲ, တနီၤမၤတၢ်လၢ NGO တၢ်ဖံးတၢ်မၤသ့ၣ်တဖၣ်အိၣ်, တနီၤမၤတၢ်လၢ company သ့ၣ်တဖၣ်, ဒီးတနီၤမၤတၢ်လၢတၢ်ခူၣ်ထူခူၣ်လၢာ်သ့ၣ်တဖၣ်, တနီၤမၤကူၣ်ဘၣ်စံးဘှါအံၤ, တနီၤဆါတၢ်ပှ့ၤတၢ်, တနီၤမၤလိမၤဒိးတၢ်, တနီၤမ့ၢ်ဝဲဒၣ် translator သ့ၣ်တဖၣ်, တနီၤမ့ၢ်ဝဲဒၣ် tourist guide သ့ၣ်တဖၣ်, ဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲးလၢလီၤကျဲသနၢၣ်ဒၣ်ဝဲစုာ်စုာ်, ဒီးအိၣ်ဒံးဖိလံၤသ့ၣ်တဖၣ်လၢမၤလိတၢ်လၢ online study ဖျါသ့ၣ်တဖၣ်မ့ၢ်ဂ့ၤ, ပအိၣ်ဒီးဖိခွါ Nathan လၢအဝဲဒၣ်ကထီၣ်ဝဲဒၣ်ကစၢ်ကလုၢ်ကထါကၠိမ့ၢ်ဂ့ၤ, ဖိခွါယိၤၡံယၤလၢကထီၣ်လံာ်စီဆှံကၠိမ့ၢ်ဂ့ၤ, ဒ်န့ၣ်အသိးကစၢ်သးဘိယွၤဧၢ, ပအိၣ်စ့ၢ်ကီးဒီး ဒ်သးဒ်ဖိမုၣ်သ့ၣ်တဖၣ်လၢကထီၣ်လံာ်စီဆှံကၠိမ့ၢ်ဂ့ၤ, ဖိမုၣ်စုစုလၢကထီၣ်လံာ်စီဆှံကၠိမ့ၢ်ဂ့ၤ, ကစၢ်ဧၢ ဆၢဂ့ၤဆၢဝါဝဲသ့ၣ်ကိးဂၤဒဲး ကဘၣ်ဆိၣ်ဂ့ၤဆိၣ်ဝါလၢနၤ, ဒီးတကးဒံးဘၣ် ကစၢ်သးဘိယွၤ ပသးခုဒိၣ်မးလၢပအိၣ်ဒီးဖိသ့ၣ်တဖၣ်လၢမၤလိကစၢ်ကလုၢ်ကထါဒ် ပုၢ်ဒ့ခွါသရၣ်လါဒိၣ်ထူ ဒ်န့ၣ်အသိး ပုၢ်ဒ့မုၣ်ကၠူနိၣ်သ့ၣ်တဖၣ် ဆိၣ်ဂ့ၤဘၣ်အဝဲသ့ၣ်တဖၣ်လၢတၢ်မၤလိကစၢ်ကလုၢ်ကထါစ့ၢ်ကီးန့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်လၢသးစၢ်သ့ၣ်တဖၣ်အကျါတနီၤ အိၣ်ဒီးတၢ်မၤလိဝဲဒၣ်လၢအမ့ၢ်ဝဲဒၣ် private school သ့ၣ်တဖၣ် နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပကွၢ်ပာ်ထီၣ်ထီမူတကးဒံးဘၣ် ကစၢ်သးဘိယွၤဧၢ, ဖိလၢအိၣ်ဝဲဒၣ် လၢက့ၤကတဲာ်ကတီၤပာ်သးလၢကဒိးစဲးဝဲဒၣ်သ့ၣ်တဖၣ်စ့ၢ်ကီး နကဆိၣ်ဂ့ၤဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပဆၢဂ့ၤဘၣ်သူၣ်စၢ်သးဘီၣ်သ့ၣ်တဖၣ် အဝဲသ့ၣ်မ့ၢ်တၢ်အဃံလၤကတၢၢ်ဆၢကတီၢ်လီၤ. ဖဲအိၣ်တၢ်အလီၢ် နကဆိၣ်ဂ့ၤဝဲသ့ၣ် ဒီးကပာ်ဒိၣ်နၤလၢတၢ်ကိးမံၤဒဲးအဂီၢ် မၤစၢၤဘၣ်န့ၣ်တက့ၢ်. အတၢ်အိၣ်မူလၢကစၢ်သးဘိယွၤအမဲာ်ညါအံၤ ကမ့ၢ်ပှၤသ့ၣ်တဖၣ်လၢဒိးပၢဒိးဆှၢသးလၢနၤ, နကဆိၣ်ဂ့ၤအီၤလၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးဒီးကစၢ်ဖိမုၣ်ခွါလၢဘူၣ်သကိးဘါသကိးတၢ်ဒီးပှၤလၢ line ဖီခိၣ်သ့ၣ်တဖၣ် နကဆိၣ်ဂ့ၤဝဲသ့ၣ်ကိးဂၤဒဲး, လီၤဆီဒၣ်တၢ်ဖိမုၣ်ထံနံၤစိ နကဆိၣ်ဂ့ၤအီၤ ကနီၣ်ထီၣ်က့ၤသးခဲလၢာ်ခဲဆ့ဒီးဟးထီၣ်က့ၤလီၤက့ၤကသ့, ဒီးတကးဒံးဘၣ် ကစၢ်သးဘိယွၤ ဘါထုကဖၣ်စ့ၢ်ကီးလၢပဒီပုၢ်ဝဲၢ်မုၣ်လၢအမ့ၢ်ဒၣ် မၤရံလၢအပျံၤဆါ ကစၢ်ကမၤဘျါက့ၤအီၤတကးဒံးဘၣ်, ယွၤပကစၢ်ဧၢ ဘါထုကဖၣ်စ့ၢ်ကီးလၢကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ ဟဲဟ့ၣ်သီအမိၢ် နကဆိၣ်ဂ့ၤအီၤ ကအိၣ်ဆူၣ်အိၣ်ချ့ဂ့ၤဂ့ၤဘၣ်ဘၣ် မၤစၢၤဘၣ်န့ၣ်တက့ၢ်. တယံာ်လၢၤဘၣ်ကဘၣ်နုာ်လီၤဝဲဒၣ် citizenship တၢ်ဒိးစဲးအဃိ နကဆိၣ်ဂ့ၤအီၤစ့ၢ်ကီးန့ၣ်တက့ၢ်. ဘါထုကဖၣ်လၢပတံၤသရၣ်ဒိၣ်ဆၣ်မူအဂီၢ်လီၤ. အဝဲဒၣ်ကစၢ်သးဘိယွၤဧၢ, နက့ၤကတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ ထီဘိမ့ၢ်ပှၤတဂၤလၢကျဲးစၢးတၢ်လီၤ. အဝဲဒၣ်ကစၢ်သးဝဲဟ့ၣ်အီၤတၢ်အိၣ်ဆူၣ်အိၣ်ချ့လၢပှဲၤခီဖျိသးလၢနၤစ့ၢ်ကီးန့ၣ်တက့ၢ်. ပဆၢဂ့ၤဘၣ်စ့ၢ်ကီးဒ် မုၢ်သရီသီ တၢ်အိၣ်ဖှိၣ်သရၣ်မုၣ်လၢမ့ၢ်သရၣ်မုၣ်ဝါ အဝဲဒၣ်ဘၣ်ကွၢ်ဆၢၣ်မဲာ်ဒၣ်ဒီးမိၢ်သးဘိကစၢ်ယွၤ ကိးက့ၤအီၤအဃိ ဘါထုကဖၣ်လၢကစၢ်ကဟ့ၣ်အီၤတၢ်ဂံၢ်တၢ်ဘါ ဒီးဒူၣ်ကတၢၢ်ဒူၣ်ဖိထၢဖိလၢအိၣ်လၢတဲာ်သ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ, စံးဘျုးနၤဒိၣ်မး လၢနဆှၢပှၤ ဒီးပဘူၣ်ထီၣ်ဘါထီၣ်ဘၣ်ကစၢ်ယွၤ, ဒီးအိၣ်ဒီးတၢ်သးတဖျၢၣ်ဃီလၢတၢ်ဘါထုကဖၣ်ဒီး ဘိၣ်ဘံကစၢ်ဖိမုၣ်ဖိခွါသ့ၣ်တဖၣ်လၢတၢ်ထုကဖၣ်လီၤ. ဆိၣ်ဂ့ၤဒီးမၤစၢၤဘၣ်ခ့ခါသူၣ်စၢ်သးဘီၣ်သ့ၣ်တဖၣ်န့ၣ်တက့ၢ်. ပပှၤကလုာ်ပှၤကညီသ့ၣ်တဖၣ် မ့ၢ်ပှၤလၢအထိၣ်ကဆှၣ်လီၤသးလၢကစၢ်အမဲာ်ညါ, ဆိၣ်ဘၣ်ကျဲးစၢးကရၢခိၣ် နဲၣ်ရွဲၣ်ဒီးပှၤမၤသကိးတၢ်ကရူၢ်ခိၣ်နၢ်ကိးဂၤဒဲးစ့ၢ်ကီးန့ၣ်တက့ၢ်. အဝဲသ့ၣ်တဖၣ်စ့ၢ်ကီးကစၢ်ဧၢ, ဖဲအဝဲသ့ၣ်သးစၢ်အဆၢကတီၢ်လၢတၢ်မၤသကိးတၢ်လၢတၢ်အိၣ်ဖှိၣ်အပူၤ, ကမ့ၢ်မၤအဂ့ၤကတၢၢ်ဒီးမုၢ်တနံၤလၢဘၣ်လဲၤဆူတၢ်ဖံးတၢ်မၤ ဒီးဘၣ်ခးထီၣ်က့ၤလီၤလၢထံလီၢ်ကီၢ်ပူၤထံဂၤကီၢ်ဂၤ နကဆိၣ်ဂ့ၤအဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. မုၢ်တနံၤကမ့ၢ်ပှၤသ့ၣ်တဖၣ်လၢတုၤအလီၢ် ကဲထီၣ်တၢ်ကပီၤဒီးအံသၣ်အဂ့ၤကတၢၢ်လၢပှၤလၢအဘၣ်ထွဲဒီးကဲထီၣ်လံာ်မဲာ်ဖျၢၣ်အဂ့ၤကတၢၢ် ပှၤကိးဂၤဒဲးဖးသ့အီၤမၤစၢၤဘၣ်န့ၣ်တက့ၢ်. အဒိၣ်ကတၢၢ်အဝဲသ့ၣ်ကပလီၢ်သးလၢတၢ်စီတၢ်ဆှံလၢတၢ်အီၣ်တၢ်အီ, တၢ်စီတၢ်ဆှံလၢတၢ်ဘၣ်ထွဲလိာ်သး, တၢ်စီတၢ်ဆှံလၢကစၢ်ယွၤလဲၤတၢ်လၢအမဲာ်ညါအံၤန့ၣ် အဝဲသ့ၣ်ကပာ်ဒိၣ်ဝဲအါန့ၢ်တၢ်ခဲလၢာ်, ဒီးလဲၤတၢ်ဒီးဒိၣ်ထီၣ်ဒ်စီၤၡမူၤလးဒိၣ်ထီၣ်ဝဲ, ဒီးယွၤအိၣ်ဒီးအီၤ ဒီးတလီၤတဲာ်ဘၣ် တဒုးလီၤတဲာ်ဘၣ်အတၢ်ကတိၤနီတထံၣ်ဘၣ်အသိးန့ၣ် ပဆၢဂ့ၤဘၣ်အဝဲသ့ၣ်ကိးဂၤဒဲး, ကဘၣ်ဆိၣ်ဂ့ၤလၢနၤဃုာ်ဒီးပဒီပုၢ်ဝဲၢ်လၢဘၣ်ဟဲအိၣ်ကဒုသ့ၣ်တဖၣ် တစိၤတပနၢ်သ့ၣ်တဖၣ်, ပနာ်လၢကစၢ်ယွၤဟဲဆှၢအဝဲသ့ၣ်တဖၣ်လၢကမ့ၢ်ပှၤသ့ၣ်တဖၣ်လၢမၤသကိးတၢ်အဃိန့ၣ်, ဆၢဂ့ၤဘၣ်အဝဲသ့ၣ်တဖၣ်ကိးဂၤဒဲး, ဒီးပဒီပုၢ်ဝဲၢ်လၢဘၣ်အိၣ်တ့ၢ်လၢဒူသဝီသ့ၣ်တဖၣ်စ့ၢ်ကီး နကဆိၣ်ဂ့ၤအဝဲသ့ၣ်တဖၣ်ကိးဂၤဒဲး, သဝီပူၤဒုးနုာ်လီၤဒူဒူတဘူၣ်ဘၣ်, ဘၣ်ဆၣ်ဘါထုကဖၣ်လၢမုၢ်တနံၤ, ကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤတၢ်ခဲလၢာ်ကဘၣ်လီၤဘၣ်စးလီၤ. ဖိခွါဒါလီၤတံၢ် ပှၤ 12 နံၣ်လံ နကဆိၣ်ဂ့ၤအီၤ ဒီးမၤဘျါက့ၤ ဆံးစၢ်ကီၢ်စၢ်တခါအံၤလၢကစၢ်ကဟ့ၣ်က့ၤအီၤတၢ်ဂံၢ်တၢ်ဘါဃုာ်ဒီးဖိခွါ Bradley ဘါထုကဖၣ်ဆၢဂ့ၤဆၢဝါအီၤလၢတၢ်ထုကဖၣ်လီၤ. နကဆိၣ်ဂ့ၤဆၢန့ၢ်သးမူ, ဒ်န့ၣ်အသိး ဖိမုၣ်တလံနၢ်ဖိသ့ၣ်တဖၣ် နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်သးဘိ စံးဘျုးနၤလၢသးစၢ်အိၣ်အါမးလၢကစၢ်အမဲာ်ညါအသိးန့ၣ်, အါမးလၢတဟဲဒီးနၢ်ဟူဘၣ်ဒံးကစၢ်အကလုၢ်ကထါသ့ၣ်တဖၣ်, ကစၢ်ဧၢ ဟ့ၣ်ပှၤသးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အံၤ မုၢ်တနံၤကမ့ၢ်ပှၤလၢအမၤန့ၢ်နၤကိးဂၤဒဲး, ဒီးကမ့ၢ်ခဲဒီးပှၤခါဆူညါခိၣ်နၢ်သ့ၣ်တဖၣ်လၢ မၤတၢ်သးခုကစီၣ်ခီဖျိတၢ်အုၣ်သး, ဒီးအဝဲသ့ၣ်တဖၣ်ကဆၢထၢၣ်လၢကျဲအဘၣ် ဒီးသုတဆၢထၢၣ်ဆ့ၣ်နီၤလၢကျဲလၢအတတီတလိၤဒံးအီၤ မၤစၢၤဘၣ်န့ၣ်တက့ၢ်. ဘါထုကဖၣ်လၢအဝဲသ့ၣ်အဂီၢ် ဃ့သကွံာ်ညါ တမ့ၢ်လၢပဂ့ၤပဝါအဃိ ပဃ့က့ၤပဘူၣ်ပလဲဘၣ်. ခီဖျိလၢပှၤနစၤရ့းဖိယ့ၣ်ၡူးခရံာ်မ့ၢ်ဘါထုကဖၣ်လုၢ်ထီၣ်စံးဘျုးအးလီၤတၢ်ခဲလၢာ် ဒ်ကစၢ်အိၣ်ဒီးတၢ်အၢၣ်လီၤလၢ သုမ့ၢ်ဘါထုကဖၣ်လၢယမံၤန့ၣ် ယကဒိကနၣ်အဃိ ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်မံၤ ဘါထုကဖၣ်လုၢ်ထီၣ်စံးဘျုးအးလီၤတၢ်ခဲလၢာ်လၢယွၤအလၤကပီၤ ခီဖျိခရံာ်ကစၢ်သးဘိယ့ၣ်ၡူးမံၤလီၤ. တၢ်အဲၣ်ပာ်မူစီဆှံကစၢ်ယွၤဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး နီၢ်မၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ, တၢ်ဒိၣ်ထီၣ်လၢတၢ်ဘၣ်ယွၤဒီးပှၤကညီအသး, သးတမံၤလၢအိၣ်လၢယ့ၣ်ၡူးအပူၤ, ဒီးတနံၤညါအံၤ အဝဲဒၣ်ဒုးနဲၣ်တ့ၢ်ပှၤခီၣ်လီၤလၢအဂ့ၤကတၢၢ်လၢပကလဲၤတၢ်ဒီးလၢတၢ်ဆီၣ်လီၤသး, လၢတၢ်သးစူၤဃုာ်ဒီးလၢတၢ်မၤတၢ်လၢတၢ်ဘၣ်ကစၢ်ယွၤအသးအံၤန့ၣ်, ကလီၤကဒုဘၣ်လၢတနံၤအံၤကစၢ်ဖိမုၣ်ခွါကိးဒံနီၢ်ဂၤဒဲးလၢအိၣ်လၢသရိာ်စိမိၤပူၤလၢ Zoom meeting ပူၤ Facebook live stream, YouTube ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢပၢၤဒံးထံကလ့ၢ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်.